ဒ်သိးဒီး ပတၢ်ဘူၣ်တၢ်ဘါဒီတကတီၢ်ညါ ကလဲၤအသးလၢအဂ့ၤအဝါ ဘၣ်လီၢ်ဘၣ်စး ဘၣ်ဘျီးဘၣ်ဒါအဂီၢ်န့ၣ် ပကစးထီၣ်ဆိလၢ တၢ်ထုကဖၣ် လၢတၢ်ဒိးအးလီၤက့ၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလၢဆူကစၢ်အစုပူၤအဂီၢ်န့ၣ် ပကွဲမုာ်ဘၣ် ပဝဲၢ်မုၣ်သရၣ်မုၣ်မူဒါလၢကဘါထုကဖၣ်ဒီး ဒိးအးလီၤန့ၢ်ပှၤ တၢ်ဘူၣ်တၢ်ဘါဒီတကတီၢ်ညါ ဃုာ်ဒီးပှၤလၢကမၤသကိးတၢ်သ့ၣ်တဖၣ် ဒီးစဲးဖီကဟၣ်တၢ်ပီးလီခဲလၢာ် ကဘၣ်လီၢ်ဘၣ်စးအဂီၢ်န့ၣ် ပကသ့ၣ်နီၣ်ဘါထုကဖၣ်ဒီးဒိးအးလီၤန့ၣ်တက့ၢ်. ပၣ်ဃ့ဘါထုကဖၣ်. ပၢ်သးဘိစီဆှံကစၢ်ယွၤဧၢ, ပစံးဘျုးနၤဒိၣ်မး လၢနဆှၢခီဖျိပှၤအဘူးကတၢၢ်လီၤ. ဒီးတနံၤညါပလဲၤခီဖျိဘၣ်အီၤဂ့ၤဂ့ၤ, ပူၤဖျဲးဒီးတၢ်အၢတၢ်သီတၢ်တြီမၤတံာ်တာ်ပှၤအကလုာ်ကလုာ်, တဂၤလၢပလီၢ်ပကျဲ သနၢၣ်ဒၣ်ပဝဲ ဒီးဖိမုၣ်ဖိခွါ ဖိဒံဖိသၣ်သ့ၣ်တဖၣ် လၢတၢ်မၤလိမၤဒိးအဆၢကတီၢ် နဆှၢအဝဲသ့ၣ်ကွၢ်အဝဲသ့ၣ် လၢဒီတနံၤညါလဲၤခီဖျိဘၣ်ဂ့ၤဂ့ၤအဃိတၢ်ဘျုးလီၤ. တနံၤညါအံၤမ့ၢ်ကစၢ်မုၢ်နံၤဒိၣ်မုၢ်နံၤစီဆှံ, ပန့ၢ်ဘၣ်တၢ်အခွဲးလၢပကဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒီးပကနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်သးအိၣ်စံးထီၣ်ပတြၢၤသ့ၣ်တဖၣ်, ပစံးဘျုးယွၤလၢဟ့ၣ်ပှၤတၢ်ခွဲးတၢ်ယာ် ဒီးတၢ်သဘျ့လၢပှဲၤအဃိ တၢ်ဘျုးဒိၣ်မးန့ၣ်လီၤ. လၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ပကွဲမုာ်ဆိကစၢ်သးဘိယွၤလီၤ. ကဟဲလီၤအိၣ်ဒီးပှၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တမံၤဒီးကိးမံၤဒဲး ခီၣ်ထံးခၢၣ်သးကတၢၢ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးဆိၣ်ဂ့ၤဘၣ်က့ၤ လီၤဆီဒၣ်တၢ် စဲးဖီကဟၣ်လၢပသူအီၤလၢကတီၢ်နၣ်ရံၣ်ဝဲအံၤ, ပအးလီၤလၢကစၢ်အစုပူၤ ကပူၤဖျဲးဒီး တၢ်ဟးဂူာ်ဟးဂီၤသ့ၣ်တဖၣ်ခဲလၢာ်ခဲဆ့, ဒီးဆိၣ်ဂ့ၤဘၣ်လၢ ခီၣ်နၢ်ရှဲသ့ၣ်တဖၣ်ကဂ့ၤ, ကဘၣ်လီၢ်ကဘၣ်စးဝဲ, ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါသ့ၣ်တဖၣ်ခဲလၢာ်, ကနၢ်ဟူဘၣ်ကစၢ်ယွၤအကလုၢ်ကထါလီၤတံၢ်လီၤဆဲးကသ့ဆိၣ်ဂ့ၤဘၣ်က့ၤန့ၣ်တက့ၢ်. ဆိၣ်ဂ့ၤက့ၤတနံၤညါအံၤ ယွၤအကလုၢ်ကထါ လၢပကနၢ်ဟူဘၣ်အီၤ ကကဲထီၣ်သးအတၢ်ဂံၢ်တၢ်ဘါ, ဆိၣ်ဂ့ၤက့ၤတၢ်ထုကဖၣ်တၢ်သးအိၣ်စံးထီၣ်ပတြၢၤတၢ်ခဲလၢာ်ခဲဆ့, ဒီးပှၤလၢပၢၤလီၢ်ဆ့ၣ်နီၤမ့ၢ်ဂ့ၤ, ဒီးပှၤလၢကဘၣ်ဒ့တၢ်သ့ၣ်တဖၣ်မ့ၢ်ဂ့ၤ, ဒီးဖိမုၣ်သရၣ်မုၣ်လၢဖီၣ်စဲးဖီကဟၣ်မ့ၢ်ဂ့ၤ, ဒိတၢ်ဂီၤမ့ၢ်ခဲလၢာ်, ဆိၣ်ဂ့ၤက့ၤ ပှၤလၢမၤသကိးတၢ်လၢကတီၢ်နၣ်ရံၣ်ခဲအံၤ ကိးဒံကိးနီၢ်ဂၤဒဲး, ဆိၣ်ဂ့ၤက့ၤ လၢခီၣ်နၢ်ရှဲအသိး, ဆိၣ်ဂ့ၤက့ၤစဲးဖီကဟၣ်, ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးလၢသုးဘူးသးလၢနခီၣ်ထံးမဲာ်ညါအံၤ, ကမ့ၢ်ဒၣ်ဝဲလၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်တက့ၢ်. လၢခရံာ်ကစၢ်မံၤပဃ့ ဒီးပစံးဘျုးက့ၤနၤ, ဒီးပဒိးပၢဒိးဆှၢပဒိးအးလီၤက့ၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်အံၤလၢနစုပူၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပတချုးလဲၤလၢတၢ်ဘူၣ်တၢ်ဘါဒံးဘၣ်ဒီး, ပကနၢ်ဟူဘၣ် ပဖိမုၣ်ဖိခွါဆၢထၢၣ်သီသ့ၣ်တဖၣ် လၢတၢ်ဒ့ဆှၢနုာ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပဖိပလံၤဆၢထၢၣ်သီသ့ၣ်တဖၣ် လၢ မၤလၤကပီၤက့ၤကစၢ်ယွၤ လၢတၢ်ဒ့ဆှၢနုာ် ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် သးဝံၣ်သကိး ဃုာ်ဒီးခရံာ်ဆူတၢ်မၤနၢၤတၢ်သးဝံၣ်, မ့ၢ်ဝံၤန့ၣ်ဒီး ပကဖးထီၣ်လံာ်စီဆှံတတီၤ ဒီးပကလဲၤလၢတၢ်အိးထီၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဟဲဘူၣ်ထီၣ်ဘါထီၣ်သကိး, ဒီးတီၤလီၤသကိးတက့ၢ်. ချံးလီၤသကိးပခီၣ်လၢယွၤလၢအတ့လီၤပှၤအမဲာ်ညါတက့ၢ်. အဂ့ၢ်ဒ်အံၤ, အဝဲဒၣ်မ့ၢ်ပကစၢ်, ဒီးပဝဲဒၣ်ပမ့ၢ်အတၢ်အီၣ်စၢ်အလီၢ်အပှၤဂီၢ်မုၢ်အစုအသိတဖုလီၤ. ပဃ့ဘါထုကဖၣ်. ယွၤပကစၢ်ဧၢ, ပစံးဘျုးက့ၤနၤဒိၣ်မးလီၤ. နအဲၣ်ပှၤ, နဆိၣ်ဂ့ၤပှၤ, ဒီးနပာ်မူဒံးပှၤတုၤလီၤလၢဆၢကတီၢ်ဒီးနၣ်ရံၣ်အံၤ, ဒ်သိးဒီး ပကမူမၤလၤကပီၤဘၣ်ဒံးကစၢ် လၢပလီၢ်ပကျဲပသနၢၣ်ဒၣ်ပဝဲအဃိန့ၣ်ဒီးတၢ်ဘျုးဒိၣ်မးန့ၣ်လီၤပၢ်ဧၢ. ပကွၢ်က့ၤဃုနံၤဃုသီအတီၢ်ပူၤဒၣ်လဲာ်န့ၣ် ကစၢ်ယွၤအံးကွၢ်ပၢဆှၢပှၤ လၢပတၢ်လဲၤတၢ်က့ၤပတၢ်ဖံးတၢ်မၤဒၣ်ဝဲစုာ်စုာ်, ဒီးတုၤလီၤလၢဆၢကတီၢ်ဒီးနၣ်ရံၣ်အံၤ, လၢကစၢ်မၤနၢၤတၢ်သ့ဂဲၤဆၢထၢၣ်သမူထီၣ်က့ၤအမုၢ်တနံၤအသိးန့ၣ်ဒီး, ပဝဲလၢအမ့ၢ်ကစၢ်ဖိလံၤပျဲၢ်ဘီၣ်လၢအစူၢ်က့ၤနာ်က့ၤကစၢ်ကိးဒံနီၢ်ဂၤဒဲး, လၢဂီၤထၢၣ်သၢတၢ်ဘူၣ်တၢ်ဘါမ့ၢ်ဂ့ၤ, ဒီးဂီၤတၢ်ဘူၣ်တၢ်ဘါ တုၤလီၤလၢမုၢ်ထူၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤဒၣ်လဲာ်န့ၣ်, ကစၢ်ကိးဖှိၣ်ဝၣ်ဖှိၣ်ပှၤ ဒီးပဟဲပာ်ဖှိၣ်ထီၣ်သကိးလိာ်ဘၣ်ပသး လၢတၢ်ရ့လိာ်မုာ်လိာ်တၢ်ဘူၣ်ထီၣ်ဘါထီၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီအံၤ, စးထီၣ်လၢအခီၣ်ထံးအခၢၣ်သးအတုၤအကတၢၢ်, ကလဲၤအသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, ဒ်န့ၣ်အသိးလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ပဘၣ်ဆိးကါသူလၢ်ဝဲဒၣ် စဲးဖီကဟၣ်လီၤမ့ၣ်အူသ့ၣ်တဖၣ်, line connection သ့ၣ်တဖၣ် ပၢ်ယွၤဧၢ, ဆိၣ်ဂ့ၤက့ၤပတၢ်ပီးတၢ်လီသ့ၣ်တဖၣ်အံၤခဲလၢာ် ပလုၢ်ထီၣ်အါလီၤလၢကစၢ်ယွၤအစုပူၤ, ပတနၢ်ပၢၢ်ဘၣ် မ့ၢ်ကစၢ်အတၢ်လီၤ. ဒ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢဆဲးကျိးန့ၢ်တီၢ်တနီၤ လၢခိးဒိကနၣ်လၢ်ဘၣ်ကစၢ်အကလုၢ်ကထါ, ဒ်သိးဒီးကနၢ်ဟူဘၣ်ဝဲဒၣ်ရှဲရှဲဒီးသုတကဲထီၣ်တၢ်တံၤမုၢ်တံာ်တာ်တဂ့ၤအဂီၢ်န့ၣ်, ပၢ်ယွၤဧၢ, ပၢပၢၢ်က့ၤ ပတၢ်ပီးတၢ်လီဖဲစဲးဖီကဟၣ်လီၤမ့ၣ်အူ line connection ခဲလၢာ်အံၤန့ၣ်န့ၣ်, ပလုၢ်ထီၣ်အါလီၤလၢကစၢ်အစုပူၤအသိးန့ၣ်ဒီး, ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒီတပတီၢ်ညါအံၤ, ကလဲၤအသးအဂ့ၢ်အဂီၢ်ဘၣ်ဘျီးဘၣ်ဒါကစၢ်ကပၢပၢၢ်က့ၤ, ဒီးကစၢ်အကလုၢ်ကထါအတၢ်မ့ၢ်တၢ်တီလၢပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဒီးဖိသၣ်သနၢၣ်အတၢ်ရဲၣ်တၢ်ကျဲၤခဲလၢာ်, ပၢ်ယွၤဧၢ, ဆိၣ်ဂ့ၤက့ၤဃုာ်ဒီးတၢ်ထုကဖၣ်ဃ့သကွံာ်ကညး, ကမ့ၢ်တၢ်ခဲလၢာ်အံၤန့ၣ်န့ၣ် တုၤထီၣ်ဘၣ်ဆူကစၢ်ဂီၤထံးမဲာ်ညါတၢ်ဘၣ်ကစၢ်သးကသ့ကန့ၢ်အီၤန့ၣ်, သးညီဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ, ပၢပၢၢ်က့ၤပဝဲတဂၤဘၣ်တဂၤ ပသူၣ်ပသး ကယဲၢ်မ့ၢ်တၢ်မံဆူၣ်မံခ့မံသပ့ၤတၢ် ဒံဝံၤဒံဝီၤ လၢပတၢ်အိၣ်မူပူၤခဲလၢာ်အံၤန့ၣ် ကစၢ်ဧၢ, နီၣ်ထီၣ်ထီၣ်ကွံာ် ဒီးကစၢ်သးမုၢ်စီဆှံကမၤတၢ်လၢပပူၤမျးကယၤပှဲၤပှဲၤ, ပၢပၢၢ်က့ၤ, ဆိၣ်ဂ့ၤလၢ်ဘၣ်က့ၤပဝဲတဂၤဘၣ်တဂၤ လၢပတၢ်ဟဲစ့ၢ်ကီးကအိၣ်စ့ၢ်ကီးတၢ်ဝံယိာ်ဃၢသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ပၢ်ယွၤဧၢ, လၢကစၢ်အမဲာ်ညါန့ၣ်န့ၣ် ကစၢ်ထံၣ်တုၤကွၢ်ဖျါခဲလၢာ်လီၤ. ပတၢ်ဟဲဒီးပတၢ်က့ၤကမ့ၢ်တၢ်လၢအလီၤဆီလိာ်သးလၢတၢ်အိၣ်မူပူၤကသ့အနီၣ်န့ၣ်, မၤစၢၤက့ၤန့ၣ်တက့ၢ်. ပှၤဃိသ့ၣ်စွၣ်ကွံာ် ပသူၣ်ကံၢ်သးလဲ, သးကညီၤတနုာ်ဃာ်ကစၢ်သးမုာ်စီဆှံလၢပပူၤ, သးကညီၤဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလၢလၢပဂီၢ်, ခဲလၢာ်ပဃ့ထဲလၢနပှၤသးဘိယ့ၣ်ၡူးခရံာ်မံၤ, ဒီးပဒိးဘၢဒိးဆှၢက့ၤပတၢ်ဘူၣ်တၢ်ဘါတဘျီလၢနစုပူၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. စီဆှံ, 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 မ့ၢ်တၢ်လၢကစၢ်ယွၤ တၢ်သးဝံၣ်အပူၤ ကထီၣ်ဘးဆူနအိၣ်, စီဆှံ, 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 တၢ်ကညီၤတၢ်သ့ တဂၤတဂၤဂီၢ် တၢ်ဆိၣ်ဂ့ၤကစၢ်. ခဲအံၤန့ၣ် လၢတၢ်အိၣ်ဖှိၣ် တၢ်ဘိးဘၣ်သ့ၣ်ညါ ဒီးတၢ်ဂ့ၢ်အကလုာ်ကလုာ်အဂီၢ်န့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပဝဲၢ်ခွါသးစၢ်တၢ်အိၣ်ဖှိၣ်သရၣ် လၢမ့ၢ်ပဝဲၢ်ခွါသရၣ်ဟ့ၣ်သးအစုပူၤစ့ၢ်ကီးန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်လၢပကသ့ၣ်နီၣ် ဒီးဆၢဂ့ၤဆၢဝါလိာ်သကိးပသးအဂီၢ်ဒုန့ၣ် အဆိကတၢၢ် ပအဲၣ်ဒိးလဲၤလၢတၢ်ဘိးဘၣ်သ့ၣ်ညါလီၤ. တနံၤညါအံၤ လၢဟါခီကျဲးစၢးကရၢအတၢ်ဘူၣ်တၢ်ဘါ 3 နၣ်ရံၣ်န့ၣ် ကမ့ၢ်ဝဲတဘျီဃီ လ့တၢ်အတၢ်ဘူၣ်တၢ်ဘါ ဒီးကမ့ၢ်စ့ၢ်ကီး ယဲၢ်သီတသီဟါန့ၣ်လီၤ. အဃိဒီး ပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်လၢ အဟဲလ့တၢ်တၢ်ဘူၣ်တၢ်ဘါသ့ၣ်တဖၣ် ဒ်သိးဒီးပပာ်သူၣ်ပာ်သးလၢတၢ်ဆၢကတီၢ်ကန့ၢ်အဂီၢ်န့ၣ် မ့ၢ်တၢ်ဘိးဘၣ်သ့ၣ်ညါ လၢဟါခီ 3 နၣ်ရံၣ် ပကစးထီၣ် ကျဲးစၢးကရၢတၢ်ဘူၣ်တၢ်ဘါ ဒီးတဘျီဃီကမ့ၢ်ဝဲဒၣ်လ့တၢ်တၢ်ဘူၣ်တၢ်ဘါ ဒီးပှၤလၢ ကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါန့ၣ် မ့ၢ်ဒၣ်ပဖုဒ့မုၣ်သရၣ်မုၣ်ဖီကဘိၣ်ဝါန့ၣ်လီၤ. ဒီးနွံလၢအကဟဲန့ၣ် အမ့ၢ်ဝဲဒၣ် ပခရံာ်တၢ်အိၣ်ဖှိၣ်ပှဲၤထီၣ်ဝဲဒၣ် 24 နံၣ်, တၢ်အိၣ်ဖှိၣ်ပှဲၤထီၣ် 24 ဝီတဝီ, တၢ်အိၣ်ဖှိၣ်အမုၢ်နံၤ လၢအမ့ၢ်ဝဲဒၣ်လါမၢ်ၡး 1 တသီအဃိဒီး ပဘိးဘၣ်သ့ၣ်ညါဆိတ့ၢ်လံ ဒီးပဆၢဂ့ၤဆၢဝါ ဒီးပသ့ၣ်နီၣ်တ့ၢ်လံလၢတၢ်ထုကဖၣ်အသိးန့ၣ် ပကသ့ၣ်နီၣ်ဘါထုကဖၣ် ပအိၣ်ဒီးပတံၤသရၣ်ဒိၣ်နံၤမူ ဒီးပတံၤသကိးသ့ၣ်တဖၣ် လၢကဟဲဒီးအိၣ်သကိးပှၤ လၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး ပကွဲမုာ်ဘၣ်ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် ဒီးပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢမ့ၢ်အိၣ်လၢတၢ်လီၢ်အယံၤန့ၣ်ဒီး ပကဆဲးကျိးလိာ်သကိးပသး လၢတၢ်အိၣ်ဖှိၣ်အမုၢ်နံၤ ပကဟဲက့ၤဒီးမၤလၤကပီၤသကိးကစၢ်ယွၤလၢတၢ်ရ့လိာ်သးဒီးခရံာ်တၢ်အိၣ်ဖှိၣ် ပကအိၣ်စ့ၢ်ကီးဒီး ဘူၣ်သ့ၣ်နီၣ်စီဆှံအဃိဒီး ဖိမုၣ်ဖိခွါ အပျဲၢ်အဘီၣ်သ့ၣ်တဖၣ် လၢအဲၣ်ဒိးဟံးန့ၢ်တၢ်ဒိးစူၣ်ဒိးဘျၢသ့ၣ်တဖၣ်န့ၣ် ဟ့ၣ်မံၤလၢပသရၣ်ဒိၣ်အိၣ်သ့ လၢယနီၢ်ကစၢ်အိၣ်စ့ၢ်ကီးသ့, ဒီးလၢခရံာ်တၢ်အိၣ်ဖှိၣ်ပှၤမၤသကိးတၢ် တဂၤဂၤအိၣ်စ့ၢ်ကီးသ့ဝဲဒၣ်န့ၣ်လီၤ. မုၢ် 4 နံၤ, မုၢ် 5 နံၤ, မုၢ် 6 နံၤ, သၢသီန့ၣ်ပကအိၣ်ဒီးတၢ်သိၣ်လိ လၢပှၤလၢကဟံးန့ၢ်တၢ်ဒိးစူၣ်ဒိးဘျၢသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဟါကျဲးစၢးကရၢတၢ်ဘူၣ်တၢ်ဘါလၢတနံၤညါအံၤ မ့ၢ်ဝံၤန့ၣ်ဒီးပအိၣ်စ့ၢ်ကီးဒီးပၢ်သ့ၣ်တဖၣ် တၢ်မၤလိကစၢ်အကလုၢ်ကထါ တနွံညါအံၤလီၤဘၣ်ဝဲဒၣ်လၢပမီၢ် camp လၢအိၣ်လၢပကရူၢ်သၢအသရိာ်အကပၤဖဲန့ၣ်လီၤ. ပၢ်သ့ၣ်တဖၣ်ပကလဲၤသကိးဃူဃူဖိးဖိး ဒီးပှၤလၢကတီခိၣ်ရိၣ်မဲန့ၢ်ပှၤလၢတၢ်ဟ့ၣ်ခီဟ့ၣ်နီၤတၢ်သိၣ်လိကစၢ်အကလုၢ်ကထါဒ်န့ၣ် ကမ့ၢ်ဝဲဒၣ် ပတံၤသရၣ် Diamond န့ၣ်လီၤ. အအံၤမ့ၢ်တၢ်ဘိးဘၣ်သ့ၣ်ညါ ဒီးပအိၣ်ဒီးလံာ်တဘ့ၣ် လၢဟဲဝဲဒၣ်လၢပကီၢ်ဆီထံး ဝဲၤကျိၤလၢသးစၢ်တၢ်မၤအဂီၢ် အအံၤမ့ၢ်ဒၣ် ပဝဲၤကျိၤလၢသးစၢ်တၢ်မၤအဂီၢ်အမုၢ်နံၤလီၤ. အဃိဒီးဆှၢလီၤန့ၢ်ပှၤလၢပသရၣ်မုၣ်တမှံၤတဂၤန့ၣ်လီၤ. သရၣ်မုၣ်အဲၣ်သီဘျုး လၢအဝဲဒၣ် ကဟဲအိၣ်သကိးပှၤ လၢကစၢ်အကလုၢ်ကထါ ကဟဲရ့လိာ်အသးဒီးပှၤ လၢကီၢ်ဆှၢလီၤန့ၢ်ခၢၣ်စးအဃိဒီး တၢ်ဆၢကတီၢ်န့ၣ်မ့ၢ်ဝဲဒၣ်လါမၢ်ၡး 1 တသီ, လါမၢ်ၡး 1 တသီဒ်န့ၣ် ပတၢ်ဘၣ်ဆၢဘၣ်တီၢ်ဒီးတၢ်အိၣ်ဖှိၣ်အမုၢ်နံၤအဃိန့ၣ် ခဲကပသရၣ်ဒိၣ်မ့ၢ်ဟဲက့ၤဒီး ပကတၢၣ်ပီၣ်တၢၣ်ပီ ပမ့ၢ်ဘၣ်က့ၤသုးက့ၤလၢခံနွံတနွံအဃိန့ၣ် ပကသုးက့ၤလၢလါမၢ်ၡး ခံနွံတနွံန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤ လၢပကသ့ၣ်နီၣ်ဆၢဂ့ၤဆၢဝါလိာ်သကိးပသး ပတံၤလၢကဘါထုကဖၣ်တၢ်ဒုးသ့ၣ်ညါလၢလၢပှဲၤပှဲၤလီၤ. လီၤဆီဒၣ်တၢ်တနံၤညါ ပကသ့ၣ်နီၣ်ဆၢဂ့ၤဆၢဝါ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ပအိၣ်ဒီး ပုၢ်ဒ့မုၣ် ဆဲးကပြုၢ်ဝါ, သရၣ်မုၣ်ဆဲးကပြုၢ်ဝါ, အဝဲဒၣ်ခဲအံၤဒုးလဲၤမၤလိမၤဒိးတၢ်လၢ KKBB လၢလံာ်စီဆှံကၠိ, အဃိဒီးပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, အဝဲတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ 21 ဝီ, ဒီးပပုၢ်ဒ့ခွါ ပာ်ထီၣ်ထီမူ, အဝဲဒုးအိၣ်လၢဝ့ၢ်တကူၣ် လၢတၢ်မၤလိမၤဒိးအပူၤ, တနံၤညါအံၤစ့ၢ်ကီး အဝဲနီၢ်ကစၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပဖိခွါဖိလၢအမ့ၢ်ဝဲဒၣ်စီၤ Orion, အဝဲမ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ် Doctor လ့မၠါခါအံၤ ဖိခွါဖိ, တနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ အနံၣ် 10, ဒီး လွံၢ်ဂၤတဂၤန့ၣ် မ့ၢ်ဝဲဒၣ်ပဖိမုၣ်ဖိ နီၢ်မၤမုၣ်ယါ, နီၢ်မၤမုၣ်ယါ, အဝဲစ့ၢ်ကီးတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ အနံၣ် 10, အဃိဒီးပကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်လီၤမိၢ်လီၤမၢ် တၢ်ဘၣ်မိၣ်ဘၣ်မးသ့ၣ်တဖၣ်, ပတံၤသ့ၣ်ခိၣ်မူဒံး လၢကစၢ်ကိးက့ၤအီၤ, တဟါညါအံၤ 6 နၣ်ရံၣ်အဆၢကတီၢ်န့ၣ် အိၣ်ဒီးတၢ်မၤမုာ်အတၢ်ဘူၣ်တၢ်ဘါအဃိဒီး ပဝဲသ့ၣ်တဖၣ် ပကလဲၤဒီးဟ့ၣ်ဂံၢ်ဟ့ၣ်ဘါ ပာ်ဖျါထီၣ်သကိး ပတၢ်သူၣ်အုးသးအုး ဒီးပတၢ်အဲၣ်ဘၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢတၢ်မၤမုာ်တၢ်ဘူၣ်တၢ်ဘါအဂီၢ်စ့ၢ်ကီးန့ၣ်တက့ၢ်. ပပုၢ်ဒ့မုၣ် နၢမိၢ်မိၢ်ပှ့ၢ် အဝဲဒၣ်တနံၤညါအံၤ ကဘၣ်ယူၢ်လီၤဝဲဒၣ် အစၢ်အ့ၣ်မၣ်ဘျီ လၢက့ၤတုၤ, ဒီးအတၢ်မ့ၢ်ဝံၤလံဧါ တဝံၤလံဧါ တသ့ၣ်ညါလီၤတံၢ်ဘၣ်. ဘၣ်ဆၣ် ပကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်လၢအဂီၢ်, ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ကဖုတၢ်ဆူးတၢ်ဆါအဃိဒီး ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးနွံဟးထီၣ်န့ၣ် ပသ့ၣ်ညါဘၣ်လၢ ပဖိမုၣ်ဖိခွါ သူၣ်ဘီၣ်သးစၢ် ဒီးပှၤလၢအမၤလိမၤဒိးတၢ်တနီၤန့ၣ် ကဘၣ်နုာ်လီၤဆူတၢ်ဒိးစဲးလီၤ. အဃိဒီးပကသ့ၣ်နီၣ်ဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ်လၢကနုာ်လီၤတၢ်ဒိးစဲး, ဒီးပှၤလၢမၤလိတၢ်အဖၢ လၢတနုာ်လီၤဒ်တၢ်ဒိးစဲးသ့ၣ်တဖၣ်စ့ၢ်ကီး ပကသ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ပတၢ်အိၣ်ဖှိၣ်သရၣ် ပသရၣ်ဒိၣ်အိၣ်ဒီးတၢ်လဲၤတၢ်က့ၤလၢတၢ်သးခုကစီၣ်တၢ်လဲၤတၢ်က့ၤ ခဲမုၢ်ဆ့ၣ်ကခဲက့ၤ, အဃိဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး လၢပသရၣ်ဒိၣ်ဒီးအတံၤသကိးသ့ၣ်တဖၣ် လၢတၢ်လဲၤတၢ်က့ၤခဲလၢာ်ခဲဆ့အဂီၢ်, ကဘၣ်လီၢ်ဘၣ်စးအဂီၢ် ပလိၣ်ဘၣ်တၢ်ထုကဖၣ်လီၤ. တနံၤညါအံၤ ပစံးဘျုးကစၢ်ယွၤ လၢပအိၣ်ဒီးပဝဲၢ်သရၣ်ဒိၣ်ထွန်းအောင် လၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ, စံးဘျုးဘၣ်စ့ၢ်ကီးပတံၤသးလၢအဝဲဒၣ်ကဘါထုကဖၣ်တၢ် ဃုာ်ဒီးပှၤလၢကမၤသကိးတၢ်မး, ပဖုသရၣ်ဒိၣ်လၢကဆိၣ်ဂ့ၤပျၢ်က့ၤတၢ်, ဒီးတနံၤညါအံၤပှၤလၢမၤသကိးတၢ်ကိးဂၤဒဲးလၢကစၢ်ကတဲာ်ကတီၤဒီးကစၢ်ဆှၢလီၤန့ၢ်ပှၤသ့ၣ်တဖၣ် ပစံးဘျုးဘၣ်အဝဲသ့ၣ်ဒိၣ်မး, ကစၢ်ယွၤဆိၣ်ဂ့ၤဆိၣ်ဝါသုကိးဂၤဒဲး ဃုာ်ဒီးယွၤပှၤဂီၢ်မုၢ်ခဲလၢာ်, ယွၤတၢ်ဆိၣ်ဂ့ၤတမံၤဃီကလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးအခဲအံၤဒုးပကလဲၤဆူတၢ်ဟံးစုကွၢ်မဲာ် တၢ်တူၢ်လိာ်က့ၤပဒီပုၢ်ဝဲၢ်အသီသ့ၣ်တဖၣ်မး လၢဟဲဒီးဘူၣ်သကိးဘါသကိးတၢ်အဆိကတၢၢ်တဘျီသ့ၣ်တဖၣ်, မ့ၢ်ကပထံၣ်ဘၣ်ပပုၢ်သရၣ်သရၣ်မုၣ်သ့ၣ်တဖၣ်တနီၤအိၣ်အဃိဒီး ပကွဲမုာ်ဘၣ်လၢ စိမိခိၣ်အံၤ လၢကဟဲထီၣ်ဒီး အဒုးသ့ၣ်ညါကီးအမံၤအသၣ်, ဒီးတၢ်အိၣ်တၢ်ဆိးအလီၢ်, ဒီးတၢ်အိၣ်ဖှိၣ်လၢအဘၣ်ထွဲဒီးအီၤ, ပကကွၢ်စၢ်ကွၢ်လၢပကပိာ်ကပၤအိၣ်ဧါ, မ့ၢ်အိၣ်ဒီးပကဟဲထီၣ် ပှၤလၢအဘါသကိးတၢ်ဒီးခရံာ်တၢ်အိၣ်ဖှိၣ်အဆိကတၢၢ်တဘျီမး, မ့တမ့ၢ်အဆိကတၢၢ်နာ်က့ ဟဲဘါ ဘၣ်ဆၣ်သနာ်က့ဒီးတဟဲထီၣ်လၢစိမိခိၣ်အံၤဘၣ် လၢတၢ်ဒုးသ့ၣ်ညါအတၢ်ရဲၣ်တၢ်ကျဲၤန့ၣ် ပကဟဲထီၣ်မးနီၤ ပကဟဲထီၣ် မ့ၢ်ကယထံၣ်သရၣ်မုၣ် သရၣ်သရၣ်မုၣ်သ့ၣ်တဖၣ်မး ကဟဲထီၣ် ပုၢ်ဒ့မုၣ်သရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်ကဒုးသ့ၣ်ညါပှၤ လၢအမံၤအသၣ် တၢ်အိၣ်တၢ်ဆိးအလီၢ် ဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးသ့ၣ်တဖၣ် ယမံၤမ့ၢ်နီၢ်မ့ရံအထူ ခဲယအိၣ်လၢ Alta ယမၤလိတၢ်, ယအိၣ်လၢ စးထီၣ်အိၣ် Chicago တၢ်အိၣ်ဖှိၣ်န့ၣ်လီၤ. နံၣ်လၢအဂ့ၤကိးဂၤဒဲး, ယဲယမံၤန့ၣ် မ့ၢ်ဝဲဒၣ်နီၢ်အဲလံစဘဲး ကၠိမါရၣ်ဖီတ့န့ၣ်လီၤ. ယမၤလိလၢလံာ်စီဆှံမ့ၢ်နီၤ, ရွှေပ့းတရူးလံာ်စီဆှံကၠိန့ၣ် ယမၤလိလံာ် လွံၢ်နံၣ်တနံၣ်, တၢ်ဘျုးဒိၣ်မးလီၤ. မြန်မာလိုပဲ ပြောမယ်နော်။ ကျွန်တော့်နာမည်တော့ စောမျိုးမင်းထိုက်ပါနော်။ ကျွန်တော် ရှင်ပေတရုကျောင်းစာကျောင်းမှာ ၄ နှစ် ပညာသင်ယူနေပါနော်။ ကျွန်တော်တို့ ဒီမှာရှိတဲ့ သင်းတော်နဲ့ ကျွန်တော်တို့ လာပြီးတော့မှ ဝတ်ပြုခြင်းမှာ ကျွန်တော်တို့ သင်ခန်းစာအနေနဲ့ လက်တွေ့သင်ခန်းစာနဲ့ ကျွန်တော်တို့ လာယူရတာပေါ့နော်။ အဲ့တော့ ကျွန်တော်ရှိတဲ့ သင်သူသင်သားနဲ့ လာရောက်ခြင်း ပါဝင်ရခြင်း ဖြစ်ပါတယ်လို့။ အားလုံး ကျေးဇူးတင်ပါတယ်။ ပှၤပဒီပုၢ်ဝဲၢ်အဂၤအိၣ်ဒံးဧါ, ပဒီပုၢ်ဝဲၢ်လၢခရံာ်ဖိသ့ၣ်တဖၣ် လၢ အတဟဲဒီးဒုးသ့ၣ်ညါဖိသၣ်နီတဘျီလၢဟဲဘူၣ်သကိးဘါသကိးတၢ်ဒီးခရံာ်တၢ်အိၣ်ဖှိၣ်အိၣ်ဒံးဧါ, ပကကွၢ်လၢပကပိာ်ကပၤမး, မ့ၢ်အိၣ်ဒီးပကဒုးသ့ၣ်ညါ. တအိၣ်လၢၤဘၣ်နီၤ, အိၣ်ဧါ. ပှၤလၢဟဲဘူၣ်သကိးဘါသကိးတၢ်အဆိကတၢၢ်တဘျီသ့ၣ်တဖၣ် တအိၣ်ဘၣ်နီၤ, တအိၣ်လၢၤဘၣ်နီၤ. ကဲ မ့ၢ်တအိၣ်လၢၤဘၣ်အဃိန့ၣ်ဒီး ပကဂဲၤဆၢထၢၣ်ဒီး ပကဆၢဂ့ၤဆၢဝါလိာ်သကိးပသး, ပကဟံးစုကွၢ်မဲာ်လိာ်သကိးပသး ခီဖျိလၢတၢ်သးဝံၣ်လၢအမ့ၢ်ဝဲဒၣ် ယအဲၣ်နၤလၢကစၢ်ခရံာ်အတၢ်အဲၣ်, ဒီးပပုၢ်သ့ၣ်တဖၣ်, ပသရၣ်သရၣ်မုၣ်သ့ၣ်တဖၣ်လၢပထံၣ်လၢပမဲာ်ညါ အဝဲသ့ၣ်တနံၤညါအံၤဟဲဒီး ဘူၣ်သကိးဘါသကိးတၢ်ဒီးပှၤ, တဘျီဃီန့ၣ် အဝဲသ့ၣ်ဟဲဒီးမၤလိတၢ်လၢ research အဂီၢ်ဘၣ်နီၤ, ဘၣ်ဃးဒီး ecumenic လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ် အဝဲသ့ၣ်ကကွၢ်ဝဲ ဒီးကကွဲးနီၣ်ကွဲးဃာ်ဝဲ ဒီးကဘၣ်က့ၤတီၣ်ထီၣ်ဝဲဒၣ်လၢ တၢ်မၤလိမၤဒိးအကျိၤအကျဲန့ၣ်လီၤ. အဝဲသ့ၣ်ဟဲရ့လိာ်အသးဒီးပှၤ တဘျီဃီဟဲဒီးမၤလိန့ၢ်တၢ်စ့ၢ်ကီးန့ၣ်လီၤ. ကဲ ပကဂဲၤဆၢထၢၣ်ဒီး ဆၢဂ့ၤဆၢဝါလိာ်သကိးပသးလၢ ယအဲၣ်နၤလၢကစၢ်ခရံာ်အတၢ်အဲၣ် တၢတဆၢဒီး တၢတဘျီန့ၣ် ပကသးဝံၣ်တၢ်ဒ်အံၤလီၤ. ခံဘျီတဘျီဒီး ပကဟံးစုကွၢ်မဲာ်လိာ်သကိးပသးလၢတၢ်နံၤကမှံမး, ပကပာ်ပမဲာ်ပြုံးပြုံး တၢ်ဘျုးဒိၣ်မးန့ၣ်လီၤ. တၢ်ထုကဖၣ်အဂ့ၢ်ဖိအိၣ်လီၤတဲာ်တဘီ, ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပဖိမုၣ်ဖိလၢအမ့ၢ်ဝဲဒၣ် Blessing ဝါ, အဝဲန့ၣ်အိၣ်ဒံးဒၣ် 3 လါလီၤ. ဒီးမ့ၢ်ဒၣ်ပညါမူရၤအလံၤမုၣ်ဖိလီၤ. လၢဘၣ်ကွၢ်ဆၢၣ်မဲာ်ဒီးအသးအဖျၢၣ်ဖိဘၣ်နီၤ, လၢအနလိန့ၣ်အိၣ်ဒီးအပူၤ, ဖိသၣ်ဖိအိၣ်ဒၣ် 3 လါဒံးလီၤ. အဃိဒီး ပကသ့ၣ်နီၣ်ဘၣ် ပဖိမုၣ်ဖိတဂၤအံၤလၢ တၢ်ကွၢ်ဆၢၣ်မဲာ်လၢသးဖျၢၣ်ဖိတၢ်ဆူးတၢ်ဆါလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် ပပုၢ်သရၣ်ကျိာ်အစုပူၤန့ၣ်လီၤ. ခဲအံၤန့ၣ် ပကလဲၤဝဲဒၣ်လၢဖိသၣ်သနၢၣ်, ဒီးမုၢ်တနံၤအံၤ ပှၤလၢကတဲန့ၢ်ပှၤတၢ်တဲ မ့ၢ်ဝဲဒၣ်ပဖိမုၣ်ဖိနီၢ်ထံၣ်စိခရံာ်, ဒီးပှၤလၢကရူၢ်န့ၢ်ပှၤလံာ်စီဆှံန့ၣ် စီၤနိၣ်ဝဲၢ်ကညီ, ဒီးစီၤခါခါ, စီၤဆံၣ်စိၤဂ့ၤ, နီၢ်ပှဲၤတၢ်အဲၣ်ဂ့ၤ, နီၢ်ထူရၤမူ, ဒီးမ့ၢ်ဝံၤန့ၣ်ဒီး ပဖိမုၣ်ဖိခွါသ့ၣ်တဖၣ် ကရူၢ်လံာ်စီဆှံ ဒီးကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, မ့ၢ်ဝံၤန့ၣ်ဒီးလၢ ဖိဒံဖိသၣ်သ့ၣ်တဖၣ်အဂီၢ် ဒီးသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်အဂီၢ်န့ၣ် ပှၤလၢကဘါထုကဖၣ်ဆၢဂ့ၤဆၢဝါ မ့ၢ်ဝဲဒၣ်ပနီၢ်သရၣ်မုၣ်ဒံဒံစ့ၢ်ကီးန့ၣ်လီၤ. နံၤလၢအဂ့ၤကိးဂၤဒဲး, ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲတၢ်နာ်လၢအဂၢၢ်အကျၢၤ. တၢ်စံးဝဲတဘျီ, လၢကီၢ်အူစါအပူၤန့ၣ် ပှၤအိၣ်ဝဲတဂၤလီၤ. အဝဲအမံၤမ့ၢ်စီၤယိၤဘးလီၤ. အဝဲန့ၣ်မ့ၢ်ပှၤလၢအတီအလိၤအဲၣ်ယွၤပျံၤယွၤပာ်ဒိၣ်ယွၤတဂၤန့ၣ်လီၤ. စီၤယိၤဘးန့ၣ် အိၣ်ဒီးအဖိခွါနွံဂၤ ဒီးအဖိမုၣ်သၢဂၤတကးဒံးဘၣ် အိၣ်ဒီးအတၢ်ဖိတၢ်လံၤအခ့အပှၤအါမးန့ၣ်လီၤ. ဘၣ်တနံၤ မုၣ်ကီၤလံၢ်ဟဲလ့ပစီအီၤ, ဒီးအဖိမုၣ်ဖိခွါအတၢ်ဖိတၢ်လံၤသ့ၣ်တဖၣ်လီၤမၢ်ကွံာ်ဝဲခဲလၢာ်န့ၣ်လီၤ. ဘၣ်ဆၣ်အဝဲအသးတဒ့ဒီလၢအတၢ်နာ်ယွၤအပူၤဘၣ်. ဒီးအဝဲစံး, ယွၤဟ့ၣ်တၢ်ဒီးယွၤဟံးက့ၤတၢ်န့ၣ် မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤအီၤတက့ၢ်. ဒီးမုၣ်ကီၤလံၢ်ဟဲလ့ပစီကဒီးအီၤခံဘျီတဘျီ, ဒီးဝံထီၣ်ဒီတဂၤညါတုၤဒၣ်လဲာ် ဘၣ်ဝးအသးလၢကပၢၤခီန့ၣ်လီၤ. ဒီးအမါဟဲလၢအအိၣ်ဒီးစံးဝဲ, စီၤယိၤဘးဧၢ, ဆိၣ်နယွၤဒီးသံတက့ၢ်. ဒီးစီၤယိၤဘးက့ၤစံးဆၢက့ၤအမါ, နကတိၤတၢ်ဒ်ပိာ်မုၣ်ဟးဂီၤတဂၤအသိးန့ၣ်လီၤ. စီၤယိၤဘးန့ၣ် မ့ၢ်ပှၤလၢအတၢ်နာ်ဂၢၢ်ကျၢၤအဃိလၢခံ ဒိးန့ၢ်ဘၣ်တၢ်ဆိၣ်ဂ့ၤခံစးလၢယွၤအအိၣ်န့ၣ်လီၤ. အဃိပဝဲသ့ၣ်တဖၣ် ပကမ့ၢ်ပှၤလၢအနာ်ကစၢ်ယွၤလၢလၢပှဲၤပှဲၤ ဒီးပတၢ်နာ်ကဂၢၢ်ကျၢၤလၢယွၤအပူၤန့ၣ်တက့ၢ်. လံာ်စီဆှံတတီၤစံးဝဲ, ယိၤဘးအဆၢဒိၣ် 22 အဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. တၢ်ဘျုး. ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်. ယကစံးဒီးသးခုတက့ၢ်. ပှၤလၢအလီၤဘှံးတဖၣ်န့ၣ် ယွၤကဟ့ၣ်အီၤ, ပှၤလၢအလီၤဘှံးတဖၣ်န့ၣ် ယွၤကဟ့ၣ်အီၤတၢ်ဂံၢ်ဘါလီၤ. ဒီးပှၤလၢအဂံၢ်ဘါတအိၣ်န့ၣ် ယွၤကဒုးဆူၣ်ထီၣ်အဂံၢ်ဘါလီၤ. ဝံယၡါယၤအဆၢဒိၣ် 40 အဆၢဖိ 29. လၢနပာ်တၢ်ခဲလၢာ်အဖီခိၣ်န့ၣ် ပှဲၤနသးတက့ၢ်. အဂ့ၢ်ဒ်အံၤ, တၢ်မူထီၣ်ဖဲလၢအပူၤလီၤ. ကတိၤဒိအဆၢဒိၣ် 3 အဆၢဖိ 23. ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, အဂ့ၢ်ဒ်အံၤ, ယွၤမ့ၢ်ပတၢ်, ယွၤ, အဂ့ၢ်ဒ်အံၤ, ယွၤ, ယွၤမ့ၢ်ပ, ယွၤမ့ၢ်ပတၢ်ပူၤဖျဲးအလီၢ်ဒီး ပဂံၢ်ပဘါလီၤ. ကဃ့ဘါထုကဖၣ် လၢပၢၤတၢ်အဲၣ်ပၢ်ယွၤအအိၣ်လၢမူခိၣ် ပစံးဘျုးက့ၤကစၢ်အဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်သးဘိအဲၣ်ပှၤ ကစၢ်ဆိၣ်ဂ့ၤပှၤ လၢပတၢ်အိၣ်မူပူၤန့ၣ် ကစၢ်ဟ့ၣ်ပှၤတၢ်အါမံၤန့ၣ်လီၤ. လၢအကျါန့ၣ် ကစၢ်ဟ့ၣ်ပှၤတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ် ပဖိပမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပၢ်ယွၤအအိၣ်လၢမူခိၣ်ဧၢ, ဆၢကတီၢ်နၢ်ခဲအံၤလၢပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိအပူၤ ပဟဲစိာ်စ့ၢ်ကီးဒီး ပဖိမုၣ်ဖိခွါသ့ၣ်တဖၣ် ဒီးပဟဲပာ်စီဆှံအီၤ ဒီးပဟဲဆှၢအီၤလၢကစၢ်အဂီၢ်ထံးမဲာ်ညါ လၢကသ့ၣ်ညါဆၢက့ၤကစၢ်သးဘိလၢတၢ်အိၣ်မူသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ဖိမုၣ်ဖိခွါသ့ၣ်တဖၣ်အိၣ်ဆၢထၢၣ်လၢကစၢ်အဂီၢ်ထံးမဲာ်ညါ ဒီးမၤလၤကပီၤကစၢ်သးဘိလၢတၢ်သူၣ်သးဆၢ လံာ်စီဆှံအဆၢသ့ၣ်တဖၣ်မ့ၢ်ဂ့ၤ, တၢ်တဲဖိသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်အတၢ်အိၣ်မူပူၤဒုးတၢ်သ့တၢ်လၢ်လၢအိၣ်ဒီးသ့ၣ်တဖၣ်န့ၣ် မၤလၤကပီၤကစၢ်သးဘိန့ၣ်လီၤ. ဒီးဆၢကတီၢ်ခဲအံၤ အဝဲသ့ၣ်တဖၣ်အတၢ်အိၣ်မူပူၤ ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်အတၢ်ဒိၣ်ထီၣ်အပူၤ ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ ဒိၣ်ထီၣ်ဘၣ်လၢကျဲမ့ၢ်ကျဲတီအပူၤ ဒိၣ်ထီၣ်ဘၣ်လၢတၢ်ဘၣ်ကစၢ်အသးလၢတၢ်အိၣ်မူသ့ၣ်တဖၣ်အပူၤ ကိးဂၤဒဲးကသ့အဂီၢ် ဆိၣ်ဂ့ၤဒီးမၤစၢၤစ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ဒီးမၤစၢၤဘၣ်စ့ၢ်ကီးဒ်အဝဲသ့ၣ်တဖၣ်တၢ်ဒိၣ်ထီၣ်အပူၤ ဆၢကတီၢ်ခဲအံၤ မုၣ်ကီၤလံၢ်တၢ်လ့ပစီလၢကမၤဟးဂီၤအတၢ်အိၣ်မူသ့ၣ်တဖၣ်အိၣ်အါမးန့ၣ်လီၤ. ကစၢ်သးဘိကဟံးစုနဲၣ်ကျဲအဝဲသ့ၣ်တဖၣ်လၢတၢ်ဒိၣ်ထီၣ်အပူၤ ဒီးလၢတၢ်အလဲၤက့ၤဖံးမၤသ့ၣ်တဖၣ်အပူၤစ့ၢ်ကီး ကစၢ်ကလဲၤဃုာ်ဒီးဒီးအဝဲသ့ၣ်တဖၣ် ဒိးဖျဲးဒီးမုၣ်ကီၤလံၢ်တၢ်လ့ပစီအကလုာ်ကလုာ် မ့ၢ်ကသ့အဂီၢ်မၤစၢၤန့ၣ်တက့ၢ်. အဒိၣ်အါတၢ်အိၣ်မူအပူၤ ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢပာ်ဒိၣ်ကစၢ်သးဘိ သ့ၣ်ညါကစၢ်သးဘိလၢအတၢ်အိၣ်မူပူၤ ကိးဂၤဒဲးကသ့အဂီၢ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တနီၤမ့ၢ်ပှၤမၤလိတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ် တနီၤဒုးဒိးစဲးဝံၤလံ, တနီၤကအိၣ်တ့ၢ်ဒံးဒီးတၢ်ဒိးစဲးတၢ်သံကွၢ်တၢ်ဆၢသ့ၣ်တဖၣ် ကအိၣ်တ့ၢ်ဝဲဒၣ်ဒံးအါဂၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ် တုၤမ့ၢ်အဆၢကတီၢ်ကဘၣ်လၢကဘၣ်ဒိးစဲးသ့ၣ်တဖၣ်ဒီး ကဒိးစဲးဘၣ်ဂ့ၤဂ့ၤဘၣ်ဘၣ် ကစၢ်ကဟ့ၣ်ခိၣ်နၢ်လၢဆံးသးလၢဒိၣ်နၢ်ညီမဲာ်ချံအတၢ်ဂံၢ်ဘါလၢပှဲၤ, ဒီးကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်ကိးဂၤဒဲးကသ့အဂီၢ် ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်တၢ်အိၣ်မူပူၤတၢ်ဒိၣ်ထီၣ်ဒုးပဒိၣ်အါလၢကစၢ်အစုပူၤလၢာ်ဆ့န့ၣ်လီၤ. ကစၢ်ကပၢကဆှၢလဲၤဃုာ်ဒီးအဝဲသ့ၣ်တဖၣ်န့ၣ်တက့ၢ်. တနီၤဖိဆံးသ့ၣ်တဖၣ် ကအိၣ်လၢမိၢ်အဃုာ်လၢ်အပူၤ, အိၣ်ဒီးအိၣ်စ့ၢ်ကီးဖိဆံးသ့ၣ်တဖၣ်လၢအီနူၢ်, ဒီးတနီၤအိၣ်လၢမိၢ်ဒၢလီၢ်သ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါစ့ၢ်ကီးအဝဲသ့ၣ်တဖၣ်ကိးဂၤဒဲး ကပီၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤ တုၤမ့ၢ်အဆၢကတီၢ်မုၢ်လၢ်ဘၣ်ဒီး ကစံးထီၣ်ဘၣ်ကအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ် ကိးဂၤဒဲးကသ့အဂီၢ် ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ပၢ်ယွၤလၢမူခိၣ် ပဃ့ဒီးတၢ်လၢကစၢ်အအိၣ် ပလုၢ်ထီၣ်ပဖိမုၣ်ဖိခွါသ့ၣ်တဖၣ်လၢကစၢ်အအိၣ်သ့ၣ်တဖၣ် တၢ်အိၣ်မူပူၤသ့ၣ်တဖၣ်န့ၣ် တလၢတပှဲၤဘၣ် ကစၢ်ထံၣ်သ့ၣ်ညါအဝဲသ့ၣ်တဖၣ်အတၢ်လိၣ်ကိးမံၤဒဲးန့ၣ်လီၤ. ဆိၣ်ဒီးမၤလၢပှဲၤန့ၢ်အဝဲသ့ၣ်တဖၣ်အတၢ်လိၣ်ဒီးဆိၣ်ဂ့ၤ အဝဲသ့ၣ်တဖၣ်အတၢ်အိၣ်မူခါဆူမဲာ်ညါ ပၢပၢဒီးဆှၢဘၣ်အဝဲသ့ၣ်တဖၣ်န့ၣ်တက့ၢ်. ပျၢ်ကွံာ်ပတၢ်ဂံၢ်စၢ်ဘါစၢ် တူၢ်လိာ်ဒိကနၣ်ပတၢ်ဃ့, ပဃ့ထဲလၢနဖိခွါခရံာ်မံၤလီၤ ပၢ်ယွၤအအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖိမုၣ်ဖိခွါ ဃုာ်ဒီးသရၣ်သရၣ်မုၣ်သ့ၣ်တဖၣ် လၢအတီခိၣ်ရိၣ်မဲသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဒံနီၢ်ဂၤဒဲးန့ၣ်လီၤ. ခဲအံၤပှၤလၢကဖးခီဆၢန့ၢ်ပှၤလံာ်စီဆှံ လၢပသရၣ်မုၣ်မူအဲၣ်စ့စ့ၢ်ကီးန့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲလံာ်သးဝံၣ်အလီၢ်ခံ နီၣ်ဂံၢ် 120, နီၣ်ဂံၢ် 120, တၢ်အဲၣ်တၢ်ကွံ, ပကဖးဆိလၢလံာ်စီဆှံအလီၢ်လံၤတကပၤ. ကနၣ်တက့ၢ် အံၣ်စရ့လးဧၢ, ယွၤပကစၢ်မ့ၢ်ယွၤတဂၤဃီလီၤ. ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲဒီးတုၤနမံလီၤ, ဒီးတုၤနဂဲၤဆၢထၢၣ်ဒီးနဘၣ်ကတိၤတၢ်လၢအဂ့ၢ်အကျိၤလီၤ. မၤဆၢတၢ်အၢတဂ့ၤ, ဒီးဃုမၤကၣ်တၢ်ထီဒါနပှၤဂီၢ်မုၢ်ဖိတဂ့ၤ. မ့မ့ၢ်ကယဲၢ်ပှၤလၢအသန့ၤအသးလၢနၤန့ၣ်, မ်အသူၣ်ခုသးခု, သူၣ်ဖှံသးညီတထံၣ်ဃီ, လၢနအိၣ်ပိာ်အီၤအဃိန့ၣ်တက့ၢ်. လီၤသုသးသပှၢ်တၢၢ် ဒ်သိးသုကတိၢ်န့ၢ်တၢ်မၤလိာ် ဒီးတၢ်သိၣ်တၢ်သီလၢယွၤအခ့အပှၤစီၤမိၤၡ့မၤလိာ်သု။ ပကဖးကဒီးလၢအသီတကပၤ. ယမ့ၢ်ကတိၤတၢ်လၢပှၤကညီဒီးကလုာ်အပျ့ၤတဖၣ်ဘၣ်ဆၣ်ဒီး, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ဒီးယကတိၤတၢ်လၢဝံအကျိာ်မ့ၢ်သ့, ဒီးကယဲၢ်တၢ်အဒိၣ်အယိာ်ယနာ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်. ဒီးယမ့ၢ်ဟ့ၣ်အီၤပှၤဂၤလၢယတၢ်ဖိတၢ်လံၤခဲလၢာ်, ဒီးယမ့ၢ်ဟ့ၣ်လီၤကွံာ်ယနီၢ်ခိဒ်သိးအကဘၣ်တၢ်စူၢ်ကိၢ်ဃိာ်အီၤဘၣ်ဆၣ်ဒီး, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, တၢ်အဲၣ်တၢ်ကွံဝံသးစူၤတၢ်ဃဲဃဲ, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်. တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်. ပကဖးသကိး. တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. မ့မ့ၢ်တၢ်ကတိၤလၢဝံအကျိာ်ကပူၤကွံာ်, ပျ့ၤတဖၣ်ကဆိတ့ၢ်ဝဲ, ဒီးတၢ်သ့ၣ်ညါကပူၤကွံာ်လီၤ. ဒီးခဲကနံၣ်အံၤ, တၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပဝဲကိးဂၤတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ် မွ့ၢ်အစ့ လၢအတီခိၣ်ရိၣ်မဲန့ၢ်ပှၤ လၢတၢ်ဖးခီဆၢလံာ်စီဆှံစ့ၢ်ကီးန့ၣ်လီၤ. ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ် ပကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ ထါအသီ 44, ထါအသီ 44, ယွၤအတၢ်အဲၣ်, ယွၤအတၢ်အဲၣ် အိၣ်ဝဲဒၣ်ယဲၢ်ဆၢ, ပကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဆၢဒဲး, မ့ၢ်ဝံၤန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်တပယူာ်ဃီလၢပသရၣ်ဒိၣ်ထီၣ်အီၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢဆၢကတီၢ်နၣ်ရံၣ်အဃိဒီး, ဒီးယစံးဘျုးက့ၤ ဒီးပခိၣ်ပနၢ်, ဒီးပသရၣ်ဒိၣ်, ဒီးအဝဲလၢဟ့ၣ်ယၤတၢ်ခွဲးတၢ်ယာ် တချုးလၢမဟါကအဝဲလဲၤတၢ်ဒီးအဝဲဆဲးလီၤယၤ phone, ဒီးတနွံညါအံၤန့ၣ် ဒီးသရၣ် နမၤမ့ၢ်ချုးဒီး ဟဲ, ဒီးဘါဘူၣ်သကိးဘါသကိးယွၤတဘျီဃီ, ဒီးဟ့ၣ်န့ၢ်တၢ်ကစီၣ်, ဒီးတဲယၤဘျီန့ၣ် ယတူၢ်လိာ်, ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်အဃိဒီး, ဒီးယစံးဘျုးက့ၤ ဒီးပခိၣ်ပနၢ်, ဒီးဒ်န့ၣ်အသိး ဒီးပစံးဘျုးက့ၤ ဒီးပတၢ်မိၢ်ခရံာ်တၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးလၢ တဂီၤညါအံၤန့ၣ် လၢလံာ်စီဆှံတတီၤလၢဘၣ်ဖျါဝဲဒၣ်လၢ လံာ် 1 ယိၤဟၣ်အဆၢဒိၣ် 4 အဆၢဖိ 7, 1 ယိၤဟၣ်အဆၢဒိၣ် 4 အဆၢဖိ 7, ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤ, ဒီးသ့ၣ်ညါယွၤလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ဒီးယစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးတဘျီန့ၣ် ယထံၣ်ပှၤတဂၤ, ဒီးအဝဲတဲဝဲဒၣ်, မ့ၢ်ပှၤတဂၤအံၤ, အဝဲပှၤတဂၤန့ၣ် မ့ၢ်ပှၤထူးပှၤတီၤတဂၤလီၤ. ဒီးမ့ၢ်ဘၣ်တဲခ့ခါဆၢကတီၢ် တၢ်အိၣ်သးဒီးတၢ်မၤသးသ့ၣ်တဖၣ်အဃိဒီး, ခီဖျိလၢတၢ်ဒုးတၢ်ယၤသ့ၣ်တဖၣ်အဃိဒီး အဝဲ မ့ၢ်ဘၣ်တဲန့ၣ် အတၢ်ဖိတၢ်လံၤဆဲ ဒီးပှၤထူးပှၤတီၤ တၢ်ကျိၣ်ဧိၤစ့ဧိၤ တၢ်ပီးတၢ်လီသ့ၣ်တဖၣ်ခဲလၢာ်, ဒီးဟးဂီၤကွံာ်ဝဲဒီး တအိၣ်လၢၤဘၣ်, တအိၣ်လီၤတဆဲးလၢၤဘၣ်. ဒီးဖဲန့ၣ်အခါန့ၣ် အဝဲသူၣ်ဟးဂီၤသးဟးဂီၤဒီး အဝဲစံးဝဲဒၣ်, လၢညါယတၢ်ဖိတၢ်လံၤဆၢ အိၣ်အါဝဲအခါစ့ၢ်ကီး ယဘၣ်အိၣ်ထဲတၢ်ကိၢ်တၢ်ဂီၤလီၤ. အခဲအံၤယတၢ်ဖိတၢ်လံၤဆၢလၢတအိၣ်လၢၤဘၣ် တၢ်မနုၤမးတအိၣ်လၢၤဘျီန့ၣ်, ယခီၣ်ဘၣ် ယတူၢ်ဘၣ် တၢ်ကိၢ်တၢ်ဂီၤ လၢညါယတၢ်အိၣ်အါကံခဲအံၤတအိၣ်လၢၤဘျီန့ၣ် ယအိၣ်တသ့ဘၣ်. ဒီးအဝဲတဲဝဲဒၣ်, ဘၣ်ဆၣ်ဒီးအဝဲတဲဝဲဒၣ်လၢခံကတၢၢ်န့ၣ် အဝဲတဲဝဲဒၣ်, ဒီးဆၢကတီၢ်ခဲအံၤန့ၣ် ယဒိးန့ၢ်ဘၣ် ယွၤအတၢ်, ယသ့ၣ်ညါဘၣ်ယွၤအတၢ်အဲၣ်, ယွၤအဲၣ်ယၤထဲလဲၣ်န့ၣ် ယသ့ၣ်ညါဘၣ်. တၢ်ဟီၣ်ခိၣ်တၢ်ထူးတၢ်တီၤမ့ၢ်အိၣ်ထဲလဲၣ်ထဲလဲၣ်, မ့ၢ်တအိၣ်လဲၣ်လဲၣ် ယအိၣ်သ့လံ. ခီဖျိလၢ ယသ့ၣ်ညါဘၣ် လၢယွၤအတၢ်အဲၣ်, ဒီးယွၤအဲၣ်ယၤထဲလဲၣ်, ဒီးယွၤအတၢ်အဲၣ်န့ၣ် မုာ်ဝဲထဲလဲၣ်န့ၣ် ယသ့ၣ်ညါဝဲလံ. အဃိဒီး ဟီၣ်ခိၣ်တၢ်ထူးတၢ်တီၤမ့ၢ်တအိၣ်လၢၤ ယအိၣ်သ့လံ, ဒီးမ့ၢ်အိၣ်လၢၤ ယအိၣ်သ့လံ. ဒီးအဝဲစံးဝဲဒၣ်. အဃိဒီး တနံၤညါအံၤန့ၣ် တၢ်ဂ့ၢ်လၢယအဲၣ်ဒိးစံးဝဲန့ၣ် ယွၤအတၢ်အဲၣ် ဒီးယွၤအတၢ်အဲၣ်မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်သနာ်က့ဒီး အခီပညီန့ၣ်ယိာ်ဝဲ, ဒိၣ်ဝဲလီၤ. ဒီးပမ့ၢ်ဆိကမိၣ်အီၤ ယွၤအတၢ်အဲၣ်လီၤတံၢ်လီၤဆဲးဒီးလၢပတၢ်အိၣ်မူ, ဒီးပကဒိးန့ၢ်ဘၣ်တၢ်မံသူၣ်မံသး ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤ, မ့ၢ်ဘၣ်တဲ God is love, တၢ်ဝဲအံၤန့ၣ် လံာ်တကျိၤဝဲအံၤန့ၣ် ပထံၣ်ဘၣ်တၢ်လီၢ်အါတီၤလီၤ. တၢ်လီၢ်အါတီၤ တနီၤနီၤပကွဲးဃာ်လၢကါ, ဒီးတနီၤနီၤကွဲးဃာ်လၢဟံၣ်, တနီၤနီၤကွဲးဃာ်လၢတၢ်ဘၣ်ကၠိ, ပထံၣ်ဘၣ်ဝဲ. ဒီးလံာ်တကျိၤအံၤန့ၣ် လၢပဖိသၣ်ဆံး ဖိသၣ်လံၤလံၤခါန့ၣ် ပထံၣ်ပသ့ၣ်ညါလံ. ဒီးမ့ၢ်လၢလံာ်တကျိၤအံၤန့ၣ် လံာ်စီဆှံတတီၤအံၤန့ၣ် မ့ၢ်တၢ်လၢအညီအဃိဒီး ပသိၣ်လိဘၣ်ဖိသၣ်ယဲ, အဖုၣ်ကတၢၢ်လီၤ, အညီကတၢၢ်လီၤ. ဒီးဖိသၣ်လၢမ့ၢ်ကတိၤတၢ်မ့ၢ်သ့ဒီး ပသိၣ်လိန့ၢ်အီၤ God is love, ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. ဘုရားသခင်သည် ချစ်ခြင်းမေတ္တာဖြစ်တော်မူ၏. လၢဖိသၣ်ဆံးဆံးထဲဂၤန့ၣ် တၢ်လံာ်စီဆှံတကျိၤဝဲန့ၣ် ပဖးဘၣ်လံ, ပသ့ၣ်ညါလံ, ပတိၤ, ပရူးဘၣ်လံ. ဘၣ်ဆၣ်က့ဒီး လၢအခီပညီအဒိၣ်အယိာ်ဝဲအံၤန့ၣ် တဘျီဘျီပတဆိကမိၣ်ဘၣ်. တၢ်ဝဲအံၤပထံၣ်ညီနုၢ်လံ, တၢ်ဝဲအံၤန့ၣ်ပနၢ်ဟူညီနုၢ်လံအဃိဒီး အခီပညီသ့ၣ်တဖၣ်အံၤန့ၣ် လၢပတသ့ၣ်ညါ, ပတဆိကမိၣ်လီၤတံၢ်လီၤဆဲးလၢၤဘၣ်. အဃိဒီးမ့ၢ်ကွၢ်က့ၤလၢယွၤအတၢ်အဲၣ်, ဒီးယွၤအဲၣ်ပှၤဟီၣ်ခိၣ်ခဲလၢာ်လီၤ. မ့ၢ်ကွၢ်က့ၤလၢပှၤဟီၣ်ခိၣ်ဖိတနီၤတသ့ၣ်ညါဘၣ်ယွၤအတၢ်အဲၣ်ဒံး, ကစၢ်ယွၤအဲၣ်ဝဲန့ၣ် အဝဲတသ့ၣ်ညါဒံးဘၣ်. အကစၢ်ယွၤအတၢ်အဲၣ်န့ၣ် ပှၤလၢတသ့ၣ်ညါသ့ၣ်တဖၣ်စ့ၢ်ကီးအိၣ်ဝဲအါမးလီၤ. ဒီးမ့ၢ်ကွၢ်က့ၤလၢ D.L. Moody အဝဲပာ်ဖျါဝဲဒၣ်, D.L. Moody အဝဲစံးဝဲဒၣ်လၢတဘျီန့ၣ် အဝဲသ့ၣ်ဘါတၢ်အဆၢကတီၢ် ဒ်အံၤစ့ၢ်မ့ၢ်, ဒီးအဝဲသ့ၣ်ဘူၣ်တၢ်ဘါတၢ်အဆၢကတီၢ်န့ၣ် ပှၤအီသံးမုၢ်တဂၤန့ၣ် ဟဲနုာ်လီၤလၢတၢ်ဘၣ်ယိၣ်ကၠိ, ဒီးဟဲနုာ်လီၤတၢ်ဘၣ်ယိၣ်ကၠိဝံၤန့ၣ် အဝဲဟးကွၢ်ဝံၤဒီး အဝဲလီၤဆ့ၣ်နီၤလၢ အလီၢ်အဃိန့ၣ် အဝဲလဲၤဆ့ၣ်နီၤဝဲ, အဝဲကွၢ်ဝံၤဒီး ဆ့ၣ်နီၤဝဲ အဝဲတမၤမနုၤဘၣ်, အဝဲတတဲနၤမနုၤဘၣ်, အဝဲဆ့ၣ်နီၤ ဒီးတံၤအီၤမူဒံးအီၤန့ၣ် အဝဲ ဟီတြါ, ဒီးအဝဲဆှၢတၢ်မၤ အဝဲဟ့ၣ်တၢ်ကစီၣ် ဖဲန့ၣ်အခါန့ၣ် ပှၤတဂၤန့ၣ် ပှၤလၢအအိၣ်သံမူတဂၤန့ၣ် အဝဲဟီဆ့ၣ်နီၤဃီ, ဆ့ၣ်နီၤဃီဒီး တၢ်ဘၣ်ယိၣ်ကၠိစံၣ်လီၤကၠိ ဘၣ်ယိၣ်ဝံၤဘျီန့ၣ် ပှၤစၢၤလၢာ်လံ, အဝဲတစၢၤဘၣ်. ဒီးတၢ်အိၣ်ဖှိၣ်သရၣ် တံၤအီၤမူဒံးန့ၣ် လဲၤဆူအအိၣ်ဒီး ဘၣ်မနုၤနဟီလဲၣ်. ဒီးတနံၤညါအံၤတၢ်ကစီၣ်န့ၣ် ဒီးကဲထီၣ်တၢ်ဂံၢ်တၢ်ဘါလၢနဝၤ, ဒီးအဝဲ ပှၤလၢအအိၣ်သံမူတဂၤန့ၣ် အဝဲဆၢထၢၣ်ဝဲဒီးတဲဝဲဒၣ်, တနံၤညါအံၤ နတဲဒၣ် မနုၤမး ယတနၢ်ဟူဘၣ်, ယတနၢ်ဟူတၢ်မနုၤမးဘၣ်. ဘၣ်ဆၣ်က့ဒီးလၢနမဲာ်ညါ လၢပျဲၢ်စီခိၣ်အမဲာ်ညါန့ၣ် တၢ်လံာ်တကျိၤလၢကွဲးခါ God is love န့ၣ် ယထံၣ်ဝံၤဒီးယစဉ်းစား, ဒီးယဆိကမိၣ် တၢ်တကျိၤဝဲအံၤန့ၣ် မ့ၢ်တၢ်နီၢ်ကီၢ်ဧါ. သံကွၢ်ဝဲတၢ်အိၣ်ဖှိၣ်သရၣ်, God is love န့ၣ် မ့ၢ်တၢ်နီၢ်ကီၢ်ဧါ, မ့ၢ်ဝဲတီဝဲဧါ. တံၤအီၤမူဒံးစံးဝဲ မ့ၢ်ဝဲတၢ်ဝဲအံၤန့ၣ် မ့ၢ်တၢ်တီလီၤ. လံာ်စီဆှံစ့ၢ်ကီးပာ်ဖျါဝဲဒၣ်ဒ်န့ၣ်လီၤ. ဒီးအဝဲတဲဝဲဒၣ်, မ့ၢ်စံးဒ်န့ၣ်ဒီး ယွၤအတၢ်အဲၣ်, အဝဲတဲဝဲဒၣ်လၢ အဲ့ဒီမေတ္တာကို ကျွန်တော်ခံစားခွင့်ရှိလား. ဒ်သိး တၢ်အဲၣ်တၢ်ကွံအဝဲအံၤန့ၣ် ယဒိးန့ၢ်ဝဲကသ့ဧါ. ဒ်သိးကသ့ဝဲ, ကသ့ဧါန့ၣ် အဝဲသံကွၢ်ဝဲသရၣ်. ဒီးဖဲန့ၣ်တံၤအီၤမူဒံး အဝဲဆိကမိၣ်ဝဲဒၣ်, အိ ယွၤအတၢ်အဲၣ်, ယွၤအတၢ်အဲၣ်အံၤန့ၣ် လၢပဝဲပှၤဟီၣ်ခိၣ်ဖိခဲလၢာ်အဂီၢ်, ဒီးပှၤတဂၤအံၤန့ၣ် အဝဲတသ့ၣ်ညါဒံးဘၣ်. ယွၤအဲၣ်အီၤထဲလဲၣ်န့ၣ် အဝဲတသ့ၣ်ညါ. အဝဲ ဘုရားရဲ့မေတ္တာကို ခံစားခွင့်ရှိနေတာကို သူမသိပါလား. အဝဲဆိကမိၣ်, အဃိဒီးလၢဟီၣ်ခိၣ်အံၤစ့ၢ်ကီး, ဒီးပဝဲပှၤဟီၣ်ခိၣ်ဖိခဲလၢာ် ကစၢ်ယွၤအဲၣ်ပှၤလီၤ. အဲၣ်ပှၤထူယိာ်, ဒီးအဃိဒီး ပဝဲလၢပတသ့ၣ်ညါယွၤအတၢ်အဲၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်, ဒီးပသ့ၣ်ညါဝဲဒၣ်လီၤ. အဃိဒီးလၢပကွၢ်က့ၤလၢလံာ်လူၤကၣ်အဆၢဒိၣ် 15 အဆၢဖိ 19 န့ၣ်, ဒီးဖိသဒါအဂ့ၢ်န့ၣ် ပသ့ၣ်ညါခဲလၢာ်လီၤ. အဝဲဖိသဒါဆိကမိၣ်ဝဲဒၣ်, အဝဲတကြၢးဒီးပာ်အတၢ်အဲၣ်ဘၣ်. အဝဲလူၤဖဲသးမၤဖဲသး, ဖဲအဲၣ်ဒိးမၤန့ၣ်မၤဝဲဒၣ်. အဃိဒီးအဝဲတကြၢးဒီးယွၤအတၢ်အဲၣ်ဘၣ်. အဝဲဆိကမိၣ်ဝဲဒၣ်န့ၣ်လီၤ. အဃိဒီး တဂီၤညါအံၤန့ၣ် ပကဟံးန့ၢ်တၢ်မၤလိလွံၢ်ဘီ, ဒီးတၢတဘီန့ၣ် God love is uncaused. အခီပညီန့ၣ် ဘုရားရဲ့မေတ္တာက အကြောင်းရင်းမရှိဘူး. အကြောင်းရင်းမရှိဘူး. ယွၤအတၢ်အဲၣ်တအိၣ်ဒီးတၢ်ဂ့ၢ်တၢ်ကျိၤဘၣ်. တမ့ၢ်လၢအဃိဒီးတမ့ၢ်ဘၣ်. အဃိဒီး ပမ့ၢ်ကွၢ်က့ၤလၢတၢ် uncaused, အကြောင်းရင်းမရှိဘူး. တမ့ၢ်လၢနလီၤအဲၣ်အဃိတမ့ၢ်ဘၣ်. တမ့ၢ်လၢနထူးနတီၤအဃိဒီးတမ့ၢ်ဘၣ်. တမ့ၢ်လၢနညၣ်အဝါအဃိတမ့ၢ်ဘၣ်. ပကွၢ်က့ၤလၢလံာ်ရိမ့ၤအဆၢဒိၣ် 5 အဆၢဖိ 8 န့ၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ခရံာ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲပှၤလီၤ. ပယီၤကျိာ်စံးဝဲ အပြစ်ရှိစဉ်ပင် အဝဲအဲၣ်ပှၤလီၤ. တမ့ၢ်လၢပဂ့ၢ်ပဝါအဃိယွၤအဲၣ်ဘၣ်, တမ့ၢ်လၢပလီၤအဲၣ်အဃိဒီးတမ့ၢ်လၢယွၤအဲၣ်ဘၣ်, တမ့ၢ်လၢပညၣ်အဝါအဃိဒီးတမ့ၢ်ယွၤအဲၣ်ဘၣ်. အကြောင်းမရှိဘဲနဲ့ ချစ်တာ, လှလို့ချစ်တာမဟုတ်ဘူး, ချမ်းသာလို့ချစ်တာမဟုတ်ဘူး, တော်လို့ချစ်တာမဟုတ်ဘူး. Uncaused, အကြောင်းမရှိဘူး. အဃိဒီးယွၤအတၢ်အဲၣ်အံၤန့ၣ် တမ့ၢ်လၢပဂ့ၢ်အဃိတမ့ၢ်ဘၣ်, ဒီးပဖျဲးအဃိတမ့ၢ်ဘၣ်. အဃိဒီး မုၢ်ကလံာ်စီဆှံပာ်ဖျါဝဲဒၣ်, ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, အပြစ်ရှိစဉ်ပင် အဝဲအဲၣ်ပှၤလီၤ. ဒီး 1 ယိၤဟၣ်အဆၢဒိၣ် 4 အဆၢဖိ 19 န့ၣ် ပာ်ဖျါဝဲဒၣ်, ဖဲန့ၣ်အဝဲဒၣ်အဲၣ်ဆိပှၤလီၤ. အဝဲအဲၣ်ဆိပှၤလီၤ. လံာ်စီဆှံပာ်ဖျါဝဲဒၣ်အဝဲအဲၣ်ဆိပှၤ, ဒီးပအဲၣ်တၢ် ပအဲၣ်တၢ်အဲၣ်တၢ်ကွံလီၤ. အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. ဒီးယိၤဟၣ်အဆၢဒိၣ် 4 အဆၢဖိ 19 န့ၣ် ပာ်ဖျါဝဲဒၣ် အဝဲအဲၣ်ဆိပှၤလီၤ. ဒီးဒ်န့ၣ်အသိးပထံၣ်ဘၣ် လံာ်ဝံယံးရမံယၤအဆၢဒိၣ် 31 အဆၢဖိ 3 န့ၣ်, ယအဲၣ်တ့ၢ်နၤလၢတၢ်အဲၣ်အထူအယိာ်လီၤ. ယွၤအတၢ်အဲၣ်မ့ၢ်တၢ်လီၤလိၢ်လီၤလး, လၢပဂီၢ်ပှဲၤကိးဒံးနီၢ်ဒဲးအဂီၢ် အဝဲအဲၣ်ပှၤလၢတၢ်အဲၣ်အထူအယိာ်လီၤ. ဒီးတဘျီဘျီပတသ့ၣ်ညါဘၣ် ပတနၢ်ပၢၢ်ဘၣ်. ဒီးယသ့ၣ်ညါအါထီၣ်ယွၤအတၢ်အဲၣ်, ပလဲၤခီဖျိဘၣ်တၢ်, ပတၢ်အိၣ်မူပတၢ်လဲၤခီဖျိပူၤသ့ၣ်တဖၣ်အပူၤန့ၣ်, ကစၢ်ယွၤဒုးနဲၣ်ပှၤ, ဒီးအဝဲအဲၣ်ပှၤထဲလဲၣ်န့ၣ် အဝဲဒုးနဲၣ်ပှၤ, ဒုးနဲၣ်ပှၤ, ဒုးသ့ၣ်ညါပှၤ. တဘျီဘျီပတသ့ၣ်ညါဘၣ်, တပာ်သူၣ်ပာ်သးဘၣ်. ဒီးလၢပတၢ်အိၣ်မူ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပတၢ်လဲၤခီဖျိပူၤ, ပတၢ်ကီတၢ်ခဲဒီးပတၢ်လဲၤခီဖျိ အိၣ်ဝဲဒ်လဲၣ်ဒ်လဲၣ် ယွၤမၤစၢၤပှၤ. ဒီးကစၢ်ယွၤအဲၣ်ပှၤလၢ, ဒ်သိးပမ့ၢ်ဘၣ်တဲန့ၣ်, တၢ်မၤစၢၤကျဲတအိၣ်ဘၣ်, ဒီးတၢ်ဆိၣ်ဂ့ၤကျဲတအိၣ်ဘၣ်, တဘျီဘျီပဆိကမိၣ်ဒ်န့ၣ်. ဘၣ်ဆၣ်က့ဒီး, ဒီးကစၢ်ယွၤမ့ၢ်မၤန့ၣ်, တၢ်လၢကျဲတအိၣ်မ့ၢ်ဂ့ၤ, တၢ်လၢပတဆိကမိၣ်မ့ၢ်ဂ့ၤန့ၣ် အဝဲမၤန့ၢ်ပှၤ တုၤမ့ၢ်ဆၢကတီၢ်ဘၣ်န့ၣ် အဝဲသ့ၣ်မၤန့ၢ်ပှၤ, အဝဲအဲၣ်ပှၤထဲလဲၣ်န့ၣ်, ဒီးပသ့ၣ်ညါဘၣ်ဝဲ တဆီဘၣ်တဆီ. အဃိဒီး, God loves is uncaused, တမ့ၢ်လၢတၢ်ဂ့ၢ်တၢ်ကျိၤအဃိဘၣ်. ဒီးယွၤအတၢ်အဲၣ်အံၤန့ၣ် တအိၣ်ဒီးတၢ်ဂ့ၢ်တၢ်ကျိၤဘၣ်, တမ့ၢ်လၢတၢ်ဂ့ၢ်တၢ်ကျိၤအဃိဘၣ်. အဃိဒီး အကြောင်းမရှိဘဲနဲ့ ချစ်တာ မ့ၢ်တၢ်လီၤလိၢ်လီၤလး, မ့ၢ်တၢ်ဆိၣ်ဂ့ၤလၢပှၤကိးဒံးနီၢ်ဒဲးန့ၣ်. အဃိဒီးပမ့ၢ်ကွၢ်က့ၤလၢလံာ်လူၤကၣ်အဆၢဒိၣ် 19, ဒီးဖဲန့ၣ်ပထံၣ်ဘၣ် ပထံၣ်ဘၣ်ပှၤဃ့သွဲအခိၣ်လၢမ့ၢ်စီၤၡၤဃဲ, ဒီးအဝဲမ့ၢ်ပှၤတဂၤလၢပှၤ, ဒ်န့ၣ်မ့ၢ်မးတဲန့ၣ်, ပှၤတရ့အီၤဘၣ်, ဒီးအဝဲဃ့အီၤတၢ် ဒ်သိးအဝဲပှၤ ဒ်မ့ၢ်ပှၤဃ့သွဲတဂၤအသိးဒီး ပှၤကွၢ်အီၤတလိၣ်ဘၣ်, ဒီးပှၤတရ့အီၤဘၣ်, ဒီးအဃိဒီးအဝဲဘၣ်အိၣ်ထဲတဂၤ. ဘၣ်ဆၣ်က့ဒီး, ဒီးအဝဲ တုၤမ့ၢ်အဝဲနၢ်ဟူဘၣ်လၢကစၢ်ခရံာ်အဂ့ၢ်ဒီး အဝဲအဲၣ်ဒိးထံၣ်ဝဲကစၢ်ခရံာ်, ဒီးမ့ၢ်မးတဲအပူၤန့ၣ် အဝဲလဲၤထံၣ်လိာ်သးဒီးကစၢ်ခရံာ်, ဝံၤအလီၢ်ခံန့ၣ် အဝဲလၢအသးပူၤန့ၣ် အဝဲဒိးန့ၢ်ဘၣ်တၢ်သူၣ်ခုသးခု, ဒိးန့ၢ်ဘၣ်ယွၤအတၢ်အဲၣ် ခရံာ်အတၢ်အဲၣ်လၢအဝဲအပူၤအဃိဒီး, တၢ်လၢအဝဲအတၢ်အိၣ်မူအဂီၢ် တကြၢးတဘၣ်ဘၣ် အဝဲဆိကမိၣ်ဝဲဒၣ်, အဝဲဒ်သိးအဝဲတဒိးန့ၢ်ဘူးတၢ်သးခုဒ်န့ၣ်ဘၣ်, အဝဲတဒိးန့ၢ်ဘၣ် ဒ်သိးလၢယွၤအတၢ်အဲၣ်န့ၣ် အဝဲတထံၣ်ဘူး တနၢ်ဟူဘူး တဒိးန့ၢ်ဘူးဘၣ်. ဘၣ်ဆၣ်က့ဒီး တုၤမ့ၢ်အဝဲဒိးန့ၢ်ဘၣ်ဝဲယွၤအတၢ်အဲၣ်တဘျီဃီန့ၣ်, တၢ်လၢအဝဲကဘၣ်မၤဝဲမနုၤန့ၣ် အဝဲသ့ၣ်ညါဝဲတဘျီဃီန့ၣ်လီၤ. အခီပညီန့ၣ် လၢအဝဲသ့ၣ်ညါနၢ်ပၢၢ်ဝဲယွၤအတၢ်အဲၣ်, ဒီးအဝဲသ့ၣ်ညါနၢ်ပၢၢ်ဝဲတဘျီဃီဒီး အဝဲအတၢ်အိၣ်မူ လၢအဝဲအတၢ်အိၣ်မူဒီးကဘၣ်အိၣ်မူဒီးကဘၣ်မၤဝဲဒၣ်သ့ၣ်တဖၣ်အံၤန့ၣ် အဝဲသ့ၣ်ညါနၢ်ပၢၢ်ဝဲတဘျီဃီန့ၣ်လီၤ. ဒီးခံဘီတဘီန့ၣ် God love is unlimited. မ့ၢ်ဘၣ်တဲန့ၣ် ယွၤအတၢ်အဲၣ်န့ၣ် အကန့်အသတ်တအိၣ်ဘၣ်, အကန့်အသတ်မရှိ, တၢ်ပာ်ပနီၣ်တအိၣ်ဘၣ်, အကန့်အသတ်တအိၣ်နီတစဲးဘၣ်. ထဲအံၤလီၤ ယကအဲၣ်နၤထဲအံၤလီၤ, ယကအဲၣ်နၤတုၤနသးအိၣ်အနံၣ် 30 ထံၣ်လီၤ, နသးအိၣ်တုၤအနံၣ် 50 ထံၣ်လီၤန့ၣ်, ယွၤအကန့်အသတ်တအိၣ်ဘၣ်. Unlimited. အဃိဒီးလံာ်ထါစံးထီၣ်ပတြၢၤ 139 အဆၢဖိ 7 တုၤလၢ 10 န့ၣ်, ယကလဲၤပူၤကွံာ်လၢနသးစုလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါစုလဲၣ်. ယမ့ၢ်လဲၤထီၣ်ဘါလၢမူခိၣ်ဒီးနအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၢ်ပူၤဒီးကွၢ်ကွၢ်, နအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မူဂီၤအဒံးစ့ဒီး အိၣ်လၢပီၣ်လဲၣ်အကတၢၢ်လီၤ. ဒီးနစုကဆှၢယၤဖဲန့ၣ်စ့ၢ်ကီး, ဒီးနစုထွဲကဟံးဃာ်ယၤလီၤ. အခီပညီန့ၣ် အကန့်အသတ်, ယွၤအတၢ်အဲၣ် တအိၣ်ဒီးအကန့်အသတ်ဘၣ်, ဒီး unlimited. ဒ်န့ၣ်အသိး လၢပတၢ်အိၣ်မူအဂီၢ် ဒီးပမ့ၢ်ကွၢ်က့ၤလၢ လံာ်စီၤပီလူးစံးဝဲဒၣ် လံာ်ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 န့ၣ်, ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 န့ၣ်, အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလးခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. စီၤပီလူးပာ်ဖျါဝဲဒၣ် ဒီးယွၤအတၢ်အဲၣ်တၢ်ကွံ unlimited လီၤ. အဃိဒီးလၢပတၢ်အိၣ်မူအဂ့ၢ် ပအိၣ်မူလၢဟီၣ်ခိၣ်အံၤ, တၢ်လၢမၤတြီဆၢယွၤအတၢ်အဲၣ် တသ့ဘၣ်, ဒီးတအိၣ်ဘၣ်. လောက ဘယ်အရာကမှ ဘုရားရဲ့မေတ္တာ မတားနိုင်, မဖြတ်တောက်နိုင်. ဘုရားရဲ့မေတ္တာကို လောကရဲ့ ဘယ်အရာကမှ မတားဆီးနိုင်သလို မဖြတ်တောက်နိုင်ဘူး. အဃိဒီးမ့ၢ်ကဘၣ်က့ၤလၢ မုၢ်ကလံၤလူၤကၣ်အဆၢဒိၣ် 15 ဖိသဒါအပၢ်, မ့ၢ်ကွၢ်က့ၤလၢအပၢ်, မ့ၢ်ကွၢ်က့ၤလၢအတၢ်အဲၣ်, ပၢ်အတၢ်အဲၣ်, ဖိသဒါအပၢ်တၢ်အဲၣ်စ့ၢ်ကီး unlimited လီၤ. အဃိဒီး မ့ၢ်ကွၢ်က့ၤလၢအဝဲအပၢ် အဖိခွါအိၣ်ဖဲ လုၢ်ဖဲအသး မၤဖဲအသး, အဝဲထွဲလီၤလၢဆံ, အဝဲမၤမနုၤလဲၣ် မၤမနုၤလဲၣ် အပၢ်တသ့ၣ်ညါဘၣ်. ဘၣ်ဆၣ်က့ဒီး အပၢ်အိၣ်ခိးဝဲဒၣ်လၢအဖိခွါကဟဲစံၣ်ဝဲဒၣ်အဂီၢ်, တုၤမ့ၢ်ဟဲစံၣ်ဒီး အပၢ်သးခုဝဲဒိၣ်မး, အပၢ်တူၢ်လိာ်ဝဲ, အခီပညီန့ၣ် လၢအပၢ်တၢ်အဲၣ်န့ၣ် unlimited လီၤ. အဝဲမၤဒ်အံၤအဃိဒီး ယတအဲၣ်လၢၤဘၣ်, အဝဲမၤဒ်အံၤအဃိဒီး ယတဟ့ၣ်အီၤလၢၤဘၣ်, တမ့ၢ်ဘၣ်. အဝဲ ပၢ်ယွၤအတၢ်အဲၣ်စ့ၢ်ကီးမ့ၢ်ဒ်န့ၣ်လီၤ. တဘျီဘျီ လၢပတၢ်အိၣ်မူအဂ့ၢ်ပူၤ, လၢကစၢ်ယွၤအဲၣ်ပှၤလီၤ, ဒီးကစၢ်ယွၤဆိၣ်ဂ့ၤပှၤ လၢပတၢ်အိၣ်မူအဂ့ၢ်ပူၤ, ဒီးပအိၣ်မူ, ဒီးမ့ၢ်မၤတဲန့ၣ် တကြၢးဒီးယွၤအတၢ်အဲၣ်ဘၣ်. ဘၣ်ဆၣ်က့ဒီး ဒီးကစၢ်ယွၤအဲၣ်ပှၤလီၤ, ကစၢ်ယွၤဆိၣ်ဂ့ၤပှၤလီၤလိၢ်လီၤလး, ဒီးကစၢ်ယွၤအံးထွဲကွၢ်ထွဲပှၤလီၤတံၢ်လီၤဆဲး, တဘျီဘျီပဆိကမိၣ်မးတန့ၢ်ဘၣ်. အဃိဒီးယွၤအတၢ်အဲၣ်န့ၣ် မ့ၢ်ဒၣ် unlimited လီၤ. ဒီးသၢဘီတဘီန့ၣ် God love is unending, အကတၢၢ်တအိၣ်ဘၣ်. ယွၤအတၢ်အဲၣ်န့ၣ် အကတၢၢ်တအိၣ်ဘၣ်, အဆုံးမရှိတဲ့ချစ်ခြင်း. ဒီးအဃိဒီး လၢပနၢ်ဟူဘူးဘၣ်, ဒီးတဘျီဘျီပှၤဒီမိၢ်ဝၤမ့ၢ်ဂ့ၤ, ဒီးတဘျီဘျီ ဒီးတဂၤဒီးတဂၤမ့ၢ်ဂ့ၤ, အဝဲသ့ၣ်မ့ၢ်အ့ၣ်လိာ်ဝါလိာ်သးဝံၤဒီး, ငါတော့ နင့်ကို မေတ္တာကုန်သွားပြီ, ငါ့မေတ္တာကုန်သွားပြီ, နင့်ပေါ်မှာ ငါ့မေတ္တာကုန်သွားပြီ, ငါ့မေတ္တာခန်းသွားပြီ, ကုန်သွားပြီ. တဘျီဘျီ ပဝဲကဒဲကဒဲတဲဝဲဒၣ်, ငါ့မေတ္တာမရှိတော့ဘူး, နင့်အတွက် ငါ့မေတ္တာမရှိတော့ဘူး. အဃိဒီး မ့ၢ်ကွၢ်က့ၤလၢယွၤအတၢ်အဲၣ်န့ၣ် not unending, အကတၢၢ်တအိၣ်ဘၣ်, အကတၢၢ်တအိၣ်နီတဘျီဘၣ်. အဃိဒီး ဝံယံးရမံယၤအဆၢဒိၣ် 31 အဆၢဖိ 3 န့ၣ်, ယအဲၣ်တ့ၢ်နၤလၢတၢ်အဲၣ်အထူအယိာ်လီၤ. ယအဲၣ်တ့ၢ်နၤလၢတၢ်အဲၣ်ထူယိာ်လီၤ. အဃိဒီးမ့ၢ်ကွၢ်က့ၤလၢ လံာ်သးဒုၣ်ဒါအဆၢဒိၣ် 3 အဆၢဖိ 22 တုၤလၢ 23 န့ၣ်, မ့ၢ်ယွၤအဘျုးအဖှိၣ်မ့ၢ်အသးတဒုးဘၣ်သဒါဒီး, ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. ယွၤအတၢ်အဲၣ်, ယွၤအတၢ်ဆိၣ်ဂ့ၤသ့ၣ်တဖၣ်အိၣ်ဝဲ ပတၢ်အိၣ်မူကိးနံၤဒဲး, ကိးဆၢကိးကတီၢ်ဒဲးလီၤ. တၢ်ဝဲအံၤန့ၣ် ယွၤအတၢ်အဲၣ်အကတၢၢ်တအိၣ်ဘၣ်. ယွၤအတၢ်အဲၣ်အကတၢၢ်တအိၣ်ဘၣ်လၢပဝဲပတၢ်အိၣ်မူအပူၤဒၣ်လဲာ်န့ၣ် ကစၢ်ယွၤဆိၣ်ဂ့ၤပှၤ မ့ၢ်ကွၢ်က့ၤလၢလံာ်ထါစံးထီၣ်ပတြၢၤ 136, ဒီးထါစံးထီၣ်ပတြၢၤ 136 ပူၤန့ၣ် ပထံၣ်ဘၣ် အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. ပယီၤကျိာ်န့ၣ်စံးဝဲဒၣ် ကရုဏာ, ဘုရားရဲ့မေတ္တာကရုဏာ အစဉ်အမြဲတည်သောကြောင့် ဂုဏ်ကျေးဇူးတော်ကို ချီးမွမ်း. အဘျုးအဖှိၣ်အိၣ်ဝဲလီၤစိၤလီၤထီ, ဖဲန့ၣ် ထါစံးထီၣ်ပတြၢၤ 136 ပူၤန့ၣ် ပထံၣ်ဘၣ်တၢ်ဂ့ၢ်ဝဲန့ၣ် 26 ဘျီ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. 26 ဘျီ, ကရုဏာတော်အစဉ်အမြဲတည်တယ်, ယွၤအဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. ပာ်ဖျါဝဲဒၣ်, အဃိဒီး ယွၤအတၢ်အဲၣ်အံၤန့ၣ် not unending, အကတၢၢ်တအိၣ်ဘၣ်, လၢပဝဲ ကိးဒံနီၢ်ဂၤဒဲး ဒီးကစၢ်ယွၤအဲၣ်ပှၤ, အဲၣ်ပှၤလၢတၢ်အဲၣ်အထူအယိာ်, အဲၣ်ပှၤတၢ်အဲၣ်လၢအကတၢၢ်တအိၣ်ဘၣ်. အဲၣ်ပှၤလီၤတံၢ်လီၤဆဲးအဃိဒီး ယွၤအတၢ်အဲၣ်အံၤန့ၣ် ပကဘၣ်ဆိကမိၣ်က့ၤ, ယွၤအဲၣ်ယၤထဲလဲၣ်, ပကဘၣ်ဆိကမိၣ်က့ၤ. လွံၢ်ဘီတဘီဒီးကတၢၢ်တဘီန့ၣ် God love is unchanging, တဆီတလဲနီတဘျီဘၣ်, တဆီတလဲဘၣ်. အဃိဒီးလၢပတၢ်အိၣ်မူအိၣ်ဂဲၤတဘျီဘျီ, ဒီးပတၢ်အဲၣ် ပှၤကညီအတၢ်အဲၣ်ဆီတလဲဝဲသ့, ဒီးတၢ်ထူးတၢ်တီၤအိၣ်အခါတမျိုး, တအိၣ်အခါတမျိုး ကဲထီၣ်ဝဲသ့, ဒီးဒ်န့ၣ်အသိး ဒီးလၢပဝဲ လၢပတၢ်အိၣ်မူအိၣ်ဂဲၤ ဒီးပဖိသ့ၣ်တဖၣ် အနၢ်လိၤ ဒီးအဝဲသ့ၣ်ဒိကနၣ်အခါန့ၣ် ဒီးပတၢ်အဲၣ် ဒီးစ့ၢ်ကီး တၢ်အဲၣ် ဒီးအဝဲသ့ၣ်ခီဖျိလၢကနၣ်တၢ်အဃိဒီး ခီဖျိလၢအဝဲသ့ၣ် နၢ်လိၤအဃိဒီး ဒီးပမၤန့ၢ်အီၤတၢ် ပမၤန့ၢ်အီၤတၢ်အမျိုးမျိုး ဘၣ်ဆၣ်က့ဒီး အဲၣ်ဒိးတဲဝဲဒၣ်လၢပဝဲပှၤကညီအတၢ်အဲၣ်န့ၣ် changing အိၣ်ဝဲဒၣ်, ဘၣ်ဆၣ်က့ဒီး God love is unchanging, တဆီတလဲဘၣ်, တၢ်ဆီတလဲတအိၣ်ဘၣ်. ဝံမံကၤအဆၢဒိၣ် 3 အဆၢဖိ 6 န့ၣ်, ဝံမံကၤ, မၤလကံ, sorry, ဝံမၤလကံအဆၢဒိၣ် 3 အဆၢဖိ 6 န့ၣ်, ယဲဒၣ်အံၤယမ့ၢ်ယွၤလီၤ, ယတကဒံကဒါဘၣ်. ယမ့ၢ်ယွၤလီၤ, ယတကဒံကဒါဘၣ်. ဒ်န့ၣ်အသိး ဒ်ယၤကိာ်အဆၢဒိၣ် 1 အဆၢဖိ 17 အပူၤန့ၣ် စ့ၢ်ကီးပာ်ဖျါဝဲဒၣ်, တၢ်ကဒံကဒါမ့ၢ်ဂ့ၤ, တၢ်ဃၣ်က့ၤအကဒုမ့ၢ်ဂ့ၤ, တအိၣ်ဘၣ်ဒီးအီၤဘၣ်. လၢယွၤန့ၣ် တၢ်ကဒံကဒါတအိၣ်, တၢ်ဃၣ်ကဒါက့ၤအကဒုမ့ၢ်ဂ့ၤ, တအိၣ်ဘၣ်ဒီးအီၤဘၣ်. ဒီးယွၤအတၢ်အဲၣ်အံၤန့ၣ် မ့ၢ်တၢ်လီၤတံၢ်လီၤဆဲးလီၤ. မ့ၢ်ယွၤအဲၣ်ပှၤ, ဒီးယွၤအဲၣ်ပှၤလီၤတံၢ်လီၤဆဲးလီၤ. ဒီးမ့ၢ်ကွၢ်က့ၤလၢလံာ်ဧ့ၤဘြံၤအဆၢဒိၣ် 13 အဆၢဖိ 8 န့ၣ်, မဟါဒီးမဆါအံၤ, ဒီးအစိၤစိၤအဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. တၢ်ဒ်လီၢ်လီၢ်လီၤ. ကာလအစဉ်အဆက် မပြောင်းလဲတဲ့ဘုရား, ယွၤအတၢ်အဲၣ်တၢ်ကွံ တဆီတလဲနီတဘျီဘၣ်. အိၣ်ဒီးလၢပတၢ်အိၣ်မူအိၣ်ဂဲၤ, တမ့ၢ်လၢပဟံးန့ၢ်တၢ်ခွဲးတၢ်ယာ်အဂီၢ်ဘၣ်. အခွင့်အရေးယူဖို့ မဟုတ်ဘူး. ဘုရား ယွၤအဲၣ်ပှၤလီၤ. ဘုရား ငါ့ကိုချစ်တယ်, ငါကြိုက်သလို အသက်ရှင်မယ်. အခွင့်အရေးယူဖို့ မဟုတ်ဘူး. ဒ်သိးပကနၢ်ပၢၢ်ယွၤအတၢ်အဲၣ်, ဘုရားရဲ့မေတ္တာကို နားလည်ပြီးတော့ ဘုရားရဲ့မေတ္တာနဲ့ ထိုက်တန်တဲ့အသက်ရှင်ခြင်းဖြစ်ဖို့ ပကဘၣ်အိၣ်မူဝဲဒၣ်လီၤ. ဘုရားက သနားတတ်တဲ့ဘုရား, ဘုရားက ချစ်ခြင်းမေတ္တာကြီးမားတဲ့ဘုရား, ကြိုက်သလို အသက်ရှင်မယ်ဆိုပြီးတော့ ဒီနေ့ ကျွန်တော်တို့ရဲ့အသက်တာကို ပစ်စလက်ခတ် အသက်ရှင်ဖို့ မဟုတ်ဘူး. ဘုရားရဲ့ ကရုဏာတော်နဲ့ ထိုက်တန်တဲ့ အသက်ရှင်ခြင်းကို အသက်ရှင်ဖို့, ဒ်သိးပကကြၢးဒီးယွၤအတၢ်အဲၣ်, ပကဘၣ်အိၣ်မူဝဲဒၣ်, ပကဘၣ်အိၣ်မူဝဲဒၣ်လီၤတံၢ်လီၤဆဲး, ပကဘၣ်သ့ၣ်ညါယွၤအတၢ်အဲၣ်. မ့ၢ်ကလၢအခီၣ်ထံးန့ၣ် ယတဲတ့ၢ်လံအသိးဒီး ပှၤတဂၤအံၤန့ၣ် အဝဲ တချုးလၢအဝဲတသ့ၣ်ညါနၢ်ပၢၢ်ယွၤအတၢ်အဲၣ်ဘၣ်. တၢ်လၢဟီၣ်ခိၣ်တၢ်ထူးတၢ်တီၤမ့ၢ်ဂ့ၤ, ဒီးတၢ်သ့ၣ်တဖၣ်အံၤန့ၣ် မၤကိၢ်မၤဂီၤ, ပူလောင်န့ၣ် လၢအဝဲအဂီၢ်န့ၣ် တၢ်ကိၢ်တၢ်ဂီၤလီၤ. ပူလောင်ခြင်းန့ၣ် ဘၣ်ဆၣ်က့ဒီး ဖဲအဝဲနၢ်ပၢၢ်သ့ၣ်ညါနၢ်ပၢၢ်ဝဲယွၤအတၢ်အဲၣ်တဘျီဃီန့ၣ်, တၢ်ဂုၤတၢ်ဂၤသ့ၣ်တဖၣ်, မ့ၢ်ဘၣ်တဲန့ၣ် ဟီၣ်ခိၣ်တၢ်ထူးတၢ်တီၤ, တၢ်သ့ၣ်တဖၣ်အံၤန့ၣ် တနည်းအားဖြင့် မပူလောင်တော့ဘူး, ပူလောင်ခြင်း မရှိတော့ဘူး. တၢ်ကိၢ်တၢ်ဂီၤတအိၣ်လၢၤဘၣ်. ခီဖျိလၢယွၤအတၢ်အဲၣ်တၢ်အံၤအဃိဒီး တၢ်လၢတၢ်အိၣ်မူအဝဲတၢ်လဲၤခီဖျိအပူၤ တၢ်လၢကွၢ်ဆၢၣ်မဲာ်ဘၣ်, ဒီးအဝဲတၢ်တူၢ်ဘၣ်သ့ၣ်တဖၣ်အံၤပူၤဒၣ်လဲာ်န့ၣ် အဝဲတူၢ်ဝဲန့ၢ်လံကဲလံ. အဃိဒီး ယွၤအတၢ်အဲၣ်အံၤ မ့ၢ်တၢ်လီၤလုၢ်လီၤလးလၢပှၤကိးဒံးနီၢ်ဒဲး, ဒီးပကသ့ၣ်ညါနၢ်ပၢၢ်ဝဲဒီး ပကမ့ၢ်ဖိသ့ၣ်တဖၣ်လၢပကအိၣ်မူ ကကြၢးဒီးယွၤအတၢ်ဆိၣ်ဂ့ၤ ဒီးကကြၢးဒီးယွၤအတၢ်အဲၣ်အဂီၢ်န့ၣ် ဒီးပကဆိကမိၣ်သကိး လၢပတၢ်အိၣ်မူ, ဒီးလၢပတၢ်အိၣ်မူ လၢပတၢ်လဲၤတၢ်က့ၤ ပတၢ်ဖံးတၢ်မၤသ့ၣ်တဖၣ်အပူၤ, ဒီးပကမ့ၢ်ဖိသ့ၣ်တဖၣ်လၢ ပကအိၣ်မူထီၣ်ဘး ဒ်ကစၢ်ယွၤတၢ်ဘၣ်သး ဒီးဒ်သိးပကဒိးန့ၢ်ဘၣ်ဝဲ ယွၤအတၢ်ဆိၣ်ဂ့ၤလၢပတၢ်အိၣ်မူတၢ်လဲၤဆူညါ, ဒ်သိးပကဒိးန့ၢ်ဘၣ်ဝဲတၢ်မံသူၣ်မံသး လၢတၢ်သူၣ်ခုသးခုတၢ်ဘျုးတၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူတၢ်လဲၤဆူညါအဂီၢ် မ့ၢ်တၢ်ဟ့ၣ်ဂံၢ်ဘါတစုဂ့ၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံးနီၢ်ဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပပၢ်သရၣ်ဒိၣ်ထွန်းအောင် လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢဆၢကတီၢ်ဒီးနၣ်ရံၣ်အဖီခိၣ်န့ၣ်ဒီး ပစံးဘျုးဘၣ်က့ၤဒိၣ်မး. ကစၢ်ယွၤကဆိၣ်ဂ့ၤဘၣ်က့ၤ လၢတၢ်သးခုကစီၣ်တၢ်ဖံးတၢ်မၤ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ် ခရံာ်တၢ်အိၣ်ဖှိၣ်ခွါယဲၢ် ဒီးတပယူာ်ဃီကအိၣ်စ့ၢ်ကီးဒီး တၢ်ထၢဖှိၣ်စ့ၢ်ကီးန့ၣ်လီၤ. ပတချုးလဲၤလၢတၢ်ထၢဖှိၣ်ဒံးဘၣ်ဒီး အဆိန့ၣ် ပကဘါထုကဖၣ်လူၤထီၣ်ဆိပတိၢ်မၤဘူၣ်. ပဃ့ဘါထုကဖၣ်. ပၢ်ယွၤဧၢ, ပစံးဘျုးနၤလီၤ. နအဲၣ်ပှၤနဆိၣ်ဂ့ၤပှၤ, ဒီးနဟ့ၣ်ပှၤတၢ်အါမံၤလၢပတၢ်အိၣ်မူပူၤ, ဒီးကျိၣ်ဖိစ့ဖိဒၣ်လဲာ်န့ၣ်န့ၣ် ဒ်သိးဒီးပကသူလၢပတၢ်အိၣ်မူ လၢမုၢ်ကိၢ်ဝဲၤကွာ်မ့ၢ်ဂ့ၤ လၢအလီၢ်အကျဲအသနၢၣ်ဒၣ်ဝဲ, ပစံးဘျုးက့ၤကစၢ်ယွၤ ဒိၣ်နီၢ်မးလၢကစၢ်ယွၤအတၢ်ဘျုးတၢ်ဖှိၣ်အတၢ်ဆိၣ်ဂ့ၤသ့ၣ်တဖၣ်လၢဘၣ်လၢ်ပှၤတုၤဒၣ်လဲာ်လၢပဂံၢ်ထီၣ်ဒွးထီၣ်လၢကတၢၢ်တသ့ဘၣ်လီၤ. ဆၢကတီၢ်ဒီးနၣ်ရံၣ်အံၤ လၢပဟဲပာ်ဖှိၣ်ထီၣ်သကိးလိာ်ပသး လၢတၢ်ဘူၣ်တၢ်ဘါတဘျီအံၤဒၣ်လဲာ်န့ၣ်, ပတဟဲထဲဆူယၤခီဘၣ်. မ့မ့ၢ်တခီ လၢတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤအဖီခိၣ်န့ၣ်ဒီး, ပဟဲစိာ်စ့ၢ်ကီးပတၢ်ဟ့ၣ်ဖိတဆံးတက့ၢ်န့ၣ်လီၤ. ပၢ်ကစၢ်ယွၤဧၢ, ဆိၣ်ဂ့ၤဒီးသူလၢ်ဘၣ်က့ၤ, ဒီးမၤကဆှီထီၣ်ဘၣ်က့ၤ လၢပတၢ်ဟ့ၣ်, ဒီးတကးဒံးဘၣ် ဆိၣ်ဂ့ၤဘၣ်က့ၤစုဖိလၢဟ့ၣ်တၢ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢယွၤ, ထဲတသးမံထဲလၢအစုတၢ်ဟ့ၣ်တဂ့ၤ, မ့မ့ၢ်တခီ သးဒီးနီၢ်ခိ ကဟ့ၣ်လီၤအးလီၤသးဆူကစၢ်ယွၤအအိၣ်အါန့ၢ်ဒံးအလီၢ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမိၢ်ပၢ်ဒီပုၢ်ဒီဝဲၢ်အိၣ်လၢ ထံလီၢ်ကီၢ်ပူၤထံဂုၤကီၢ်ဂၤ ယူၢ်ဃီၣ်ဆူတၢ်ဟ့ၣ်ကိးဒံနီၢ်ဂၤဒဲး, လၢတၢ်ဆံဆဲၣ်ပူတပူမ့ၢ်ဂ့ၤ, လၢအလီၢ်အကျဲအကျိၤအကွၢ်ဒၣ်ဝဲလၢတၢ်သးအိၣ်တၢ်ဆီၣ်ထွဲမၤစၢၤခဲလၢာ်အဖီခိၣ်န့ၣ်, ကစၢ်ကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢအဝဲသ့ၣ်အတၢ်သးအိၣ်သ့ၣ်တဖၣ်အဖီခိၣ်ကသ့န့ၣ်န့ၣ်, သးကညီၤဆိၣ်ဂ့ၤဒီးမၤစၢၤက့ၤဒီးမၤကဆှီထီၣ်သူလၢ်ဘၣ်လၢဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အဂီၢ်န့ၣ်တက့ၢ်. ထဲဒၣ်လၢနဖိခွါသးဘိယ့ၣ်ၡူးခရံာ်မံၤအဃိ ပဃ့ဒီးပစံးဘျုးက့ၤနၤဒီးပလုၢ်ထီၣ်သကိးပတိၢ်မၤဘူၣ်ဆူနအိၣ်လီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤမုာ်တဖၣ်, နီၢ်ခိနီၢ်သးကဟ့ၣ်လီၤနၤ ပၢ်စီဆှံအိၣ်နဂီၢ်ခဲလၢာ်, ကစၢ် စံးဘျုးဘၣ်က့ၤ မိၢ်ခရံာ်တၢ်အိၣ်ဖှိၣ် ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဃုာ်ဒီးပခိၣ်ပနၢ် လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဒီးကစၢ်ယွၤအဘျုးထူၣ်ဖှိၣ်ထီၣ်ကလီၤဘၣ်ကိးဒံနီၢ်ဂၤဒဲး မ့ၢ်ပတၢ်ဆၢဂ့ၤစ့ၢ်ကီးလီၤ. ပကလဲၤဝဲဒၣ်လၢတၢ်ထုကဖၣ်အလၢပှဲၤ ခီဖျိလၢပပၢ်သရၣ်သးဒံး, ပတချုးလဲၤလၢတၢ်ထုကဖၣ်ဒံးဘၣ်ဒီး ပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ် တၢ်သးဝံၣ်ထဲတဆၢဧိၤ, မ့ၢ်ဝံၤန့ၣ်ဒီး ပၢ်သရၣ်သးဒံး ကဃ့ဘါထုကဖၣ်န့ၢ်ပှၤတၢ်အလၢပှဲၤစ့ၢ်ကီးန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. လၢတၢ်သးတဖျၢၣ်ဃီအပူၤ ကဘါထုကဖၣ်သကိး. ပပၢ်အိၣ်လၢမူခိၣ်ဧၢ, ပစံးဘျုးနၤဒိၣ်မးလၢဃုနံၤဃုသီ ပသးသမူတၢ်လဲၤနဆှၢပှၤ လၢမုၢ်ကျိၤဝဲၤကွာ်ထီရီၤ လၢနီၢ်ခိခိလၢနီၢ်သးသး ပကူတၢ်မနါကဒီး တနၤကျၢၤနမ့ၢ်နဲနၤမုာ်မုာ်လၢပဂီၢ်, နထိၣ်ဝဲထီၣ်က့ၤပှၤလၢမုၢ်ဂီၤ နပာ်မူဒံးပှၤလၢပှၤမူသ့ၣ်တဖၣ်အသိး, လၢပကမူဒီးမၤလၤကပီၤဘၣ်နၤ, ဒီးနုာ်လီၤဘၣ်ဆူ ပာ်မၤနၢၤတၢ်သံဒီးကဆၢထၢၣ်သမူထီၣ်က့ၤအမုၢ်တနံၤ, လၢပကဟဲဆူနဟံၣ်ဒၣ်နဲအပူၤ, ဒီးပာ်စီဆှံထီၣ်ပသး, ဟံးန့ၢ်သကိးသးအတၢ်ဂံၢ်တၢ်ဘါ, ဆူလၢ်ဟူယွၤအကလုၢ်, စးဂ့ၤဆၢဝါလိာ်သကိးဘၣ်ပသးခီဖျိပကစၢ်ခရံာ်အမံၤ, တၢ်ခွဲးတၢ်ယာ်အလၢပှဲၤနဟ့ၣ်ပှၤ, တၢ်လၢအကမၤတံာ်တာ်ပှၤမနုၤမးတအိၣ်ဘၣ်. တၢ်ဘျုးဒိၣ်မးန့ၣ်လီၤ. တနံၤအံၤ ဒ်အမ့ၢ်မုၢ်ထူၣ်တၢ်စံၣ်တဲၤတဲလီၤ တၢ်ဘူၣ်ထီၣ်ဘါထီၣ်စီဆှံတၢ်ရဲၣ်တၢ်ကျဲၤအသိးန့ၣ်, ပဆူနဂီၢ်ထံးမဲာ်ညါ ပသးခုဒိၣ်မး လၢပတက့ၤကလီဘၣ်နီတဂၤဘၣ်အဃိန့ၣ်လီၤ. တနံၤအံၤတၢ်ကစီၣ် လုၢ်ဒိၣ်ပှ့ၤဒိၣ်လၢအသီၣ်ထီၣ်ခီဖျိလၢပသရၣ်ဒိၣ် လုၢ်ဒိၣ်ပှ့ၤဒိၣ်နီၢ်ကစၢ်ဒၣ်ဝဲလီၤ. လၢအဘၣ်ဃးဒီးကစၢ်ယွၤအတၢ်အဲၣ်လီၤ. ကစၢ်ယွၤအတၢ်အဲၣ်န့ၣ် အထီတုာ်, အဒိၣ်တုာ်, အဆၢတအိၣ်ဘၣ်, တဆီတလဲအသးဘၣ်န့ၣ်, အိၣ်ဒီးအဂ့ၢ်အခၢးအဂ့ၢ်အကျိၤသ့ၣ်တဖၣ်လၢလၢပှဲၤပှဲၤ, ခီဖျိလၢပသရၣ်ဒိၣ်စံးထီၣ်ရၤလီၤန့ၢ်ပှၤ မၤမုာ်ပသးဒိၣ်မးန့ၣ်လီၤ. ဟီၣ်ခိၣ်ဖိအတၢ်အဲၣ်ဒုဒီး တဘၣ်န့ၢ်အတီန့ၣ် အဆၢကအိၣ်ဝဲ, အကန့်အသးကအိၣ်ဝဲ, ဆီတလဲအသးကသ့ဝဲ, အတဲာ်ဖးကအိၣ်ဝဲ, အသ့ၣ်ဖးကအိၣ်ဝဲ, ကထီတဲာ်ဒၣ်လဲာ် ကအိၣ်ဝဲဒၣ်ကယဲၢ်လီၤ. ဘၣ်ဆၣ်မ့မ့ၢ်ယွၤအတၢ်အဲၣ်န့ၣ် မ့ၢ်စဲဃဲၤမးတၢ်အဲၣ်လၢအလၢအပှဲၤလီၤ. အတဂံၢ်စၢ်ဘါစၢ်နီတဘျီဘၣ်န့ၣ် တနံၤအံၤ ပဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, အဃိသတးဒီးပနာ်လၢတနံၤအံၤတၢ်ကစီၣ်လၢအသီၣ်ထီၣ် ပှၤစီဆှံလၢအနၢ်ဟူတၢ်ကိးဒံကိးနီၢ်ဂၤဒဲးသ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤဂံၢ်ဘါခူသူၣ်လၢပှဲၤထူးတီၤသပှၢ်ကတၢၢ်လီၤန့ၣ် ပသမၢအီၤအလီၢ်တအိၣ်ဘၣ်. ပဟဲကလီဒၣ်ကယဲၢ်, ပတက့ၤကလီဘၣ်နီတဂၤဘၣ်အခိၣ်တလူး, ယွၤအတၢ်အဲၣ်လၢအထီတုာ် အဒိၣ်တုာ်န့ၣ်န့ၣ် ကမၤမူထီၣ်က့ၤပှၤ, ဒီးပကက့ၤစိာ်ဘၣ်အီၤ, ဒီးပကမူဃုာ်ဒီးအီၤ, လၢမုၢ်နံၤသးသမူတၢ်လဲၤခါဆူညါန့ၣ် အဝဲမ့ၢ်စဲဃဲၤမး သးအဂံၢ်ဘါနီၢ်နီၢ်လၢတနံၤအံၤပဒိးန့ၢ်ဘၣ်အီၤ, ဒီးထါအတၢ်သူၣ်ဝံၣ်သးဆၢ ခွါယဲၢ်မ့ၢ်ဂ့ၤ, တၢ်ဒ့တၢ်သးဝံၣ်မ့ၢ်ဂ့ၤ, ယွၤအကလုၢ်မ့ၢ်ဂ့ၤ, လၢအသီၣ်ထီၣ်လၢတနံၤအံၤန့ၣ် ပၢ်ဧၢ, ကမ့ၢ်ဒၣ်ဝဲနီၢ်ခိဒီးသးအဂံၢ်အဘါ လၢပကမူဒီးပကလဲၤကဒီးတၢ်ဆူညါအဂီၢ်လီၤန့ၣ် ပနာ်အီၤလီၤတံၢ်လီၤဆဲးလီၤ. မ်နမံၤကဒိးဘၣ်က့ၤတၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤက့ၤအီၤစိၤစိၤဃၣ်ဃၣ်, ဒီးတုၤလၢတၢ်လၢတၢ်ပှဲၤတက့ၢ်. ပၢ်ဧၢ, ပစံးဘျုးနၤဝံၤဒီးပလိၣ်ဘၣ်နၤလီၤ. မ့တမ့ၢ်လၢနၤဘၣ်န့ၣ် ပအိၣ်မူတသ့ဘၣ်. မ့တမ့ၢ်လၢနၤန့ၣ် ပတတဲဒံးဘၣ်. မုၢ်တၢ်ကပီၤလၢအမ့ၢ်နစုတၢ်ဘၣ်တ့, လါတၢ်ကပီၤလၢအမ့ၢ်နစုတၢ်ဘၣ်တ့, ကလံၤလၢအမ့ၢ်နစုတၢ်ဘၣ်တ့, နမ့ၢ်တဟ့ၣ်သါပှၤန့ၣ် ပအီဘံၣ်အီဘၣ်ကွံာ်လၢာ်လီၤ. ဘၣ်ဆၣ်မုၢ်မဆါတနံၤညါအံၤ ပှၤလၢအအီၣ်နဘျုး, ဒီးတသ့ၣ်ညါန့ၢ်နဘျုးသ့ၣ်တဖၣ်န့ၣ် အိၣ်ဒံးဝဲဒၣ်အါကံဒံး, တဘျီတခီၣ်နဖိဂံၢ်စၢ်နာ်က့ဒီးပာ်ကီၤလီၤ. မ်ဒ်န့ၣ်ဒီး ပျၢ်သးကညီၤယဂံၢ်စၢ်ဘါစၢ်ကိးက့ၤဂီၤဒဲး, ပကစၢ်ခရံာ်အမံၤ ပကမၤနၢၤတၢ်ဆိၣ်ဂ့ၤသးကညီၤဒီး မၤစၢၤပှၤတက့ၢ်. ယွၤပပၢ်ကစၢ်ဧၢ, နွံလါအကဟဲန့ၣ် နကဒုးချုးန့ၢ်ဘၣ် ပခရံာ်တၢ်အိၣ်ဖှိၣ်ဆီထံသီ လၢအမ့ၢ်တၢ်အိၣ်ဖှိၣ်မုၢ်နံၤ 24 ဂီၤတဂီၤ, တၢ်စံးဘျုးစံးဖှိၣ် ဃုာ်ဒီးဘူၣ်စီဆှံ, အဝဲအံၤပစံးဘျုးဆိနၤ လၢနကဒုးချုးန့ၢ် ပဝဲခရံာ်တၢ်အိၣ်ဖှိၣ်ဆီထံသီ အပှၤစီဆှံတဖၣ်အဃိန့ၣ်လီၤ. နီၢ်ခိနီၢ်ခီ 24 နံၣ်အတၢ်လဲၤခီဖျိန့ၣ် ဂံၢ်ဆူၣ်ဘါဆူၣ်လံ, စုဒုၣ်ခီၣ်ဒုၣ်တၢ်လီၤမၢ်လံ, အိၣ်ဆူၣ်အိၣ်ချ့လံ. ဒ်န့ၣ်အသိး ပက့ၤကွၢ်က့ၤလၢသူၣ်ဂ့ၢ်သးကျိၤစ့ၢ်ကီး, ပမိၢ်ခရံာ်တၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ် အိၣ်ဆၢထၢၣ်ဂၢၢ်ကျၢၤထူၣ်ကလာ် လၢနတၢ်ရဲၣ်တၢ်ကျဲၤအပူၤ တုၤလၢမုၢ်တနံၤအံၤ, တၢ်လဲၤခီဖျိ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်ဒုဒီးကအိၣ်ဝဲဒၣ် အကလုာ်ကလုာ်ဒၣ်ကယၢၢ်, ဘၣ်ဆၣ်နစုတဖုလၢ ပခရံာ်တၢ်အိၣ်ဖှိၣ်ဆီထံသီအဂီၢ်ဘၣ်အဃိဒီး, နွံလါခဲနကဒုးချုးန့ၢ်ကဒီးအီၤ လၢတၢ်အိၣ်ဖှိၣ်အမုၢ်နံၤ, တၢ်စံးဘျုးစံးဖှိၣ် 24 ဂီၤတဂီၤ, တၢ်ဘူၣ်ထီၣ်ဘါထီၣ်စီဆှံတၢ်ရဲၣ်တၢ်ကျဲၤအဃိ, ပသးခု စံးဘျုးဆိနၤ လၢပသးဒီဖျၢၣ်န့ၣ်လီၤ. ဆိၣ်ဂ့ၤ ပမိၢ်ခရံာ်တၢ်အိၣ်ဖှိၣ်, ယွၤအပှၤမၤသကိးတၢ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ် အဘူးအယံၤ လၢထးလၢလာ်, စးထီၣ်လၢပသရၣ်ဒိၣ်, ဒ်န့ၣ်အသိးပသးစၢ်တၢ်အိၣ်ဖှိၣ်သရၣ်, ဒ်န့ၣ်အသိးဝဲၤကျိၤတကျိၤဘၣ်တကျိၤအပှၤနဲၣ်တၢ်သ့ၣ်တဖၣ်စုာ်စုာ်, ဃုာ်ဒီးယွၤအပှၤမၤသကိးတၢ်ဒိၣ်ဆံးပြံသွါ, ဖိလံၤပျဲၢ်ဘီၣ်ကိးဒံကိးနီၢ်ဂၤဒဲး လၢကမူ ဒီးကလဲၤကဒီးတၢ်ဆူညါတက့ၢ်. 24 ဂီၤတဂီၤ, တၢ်မၤလီၤတံၢ်က့ၤပသး, ဒီးယွၤပကစၢ်အဘျုးထူးဖှိၣ်တီၢ်အံၤ, အပှၤစီဆှံတဖၣ် ကပာ်သူၣ်ပာ်သးဝဲ, ကပာ်ဆၢထၢၣ်အသး, ဒီးကဟဲက့ၤဆူ ယွၤအဟံၣ်ဒၣ်ဝဲအပူၤ, အိၣ်ဒီးသးတဖျၢၣ်ဃီ, တၢ်စံးထီၣ်ပတြၢၤမၤလၤကပီၤယွၤဒ်ယွၤအကလုၢ်ဟဲဝဲအသိး, ဒီးဝဲအိၣ်ဝဲဆိးဝဲလၢသးတဖျၢၣ်ဃီ, ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ်, ကွၢ်ကွၢ်တက့ၢ်, ယွၤကမၤလိာ်တၢ်ဆိၣ်ဂ့ၤဒီးတၢ်မူထူယဖဲန့ၣ်လီၤန့ၣ်, ကမ့ၢ်ပခရံာ်ဖိတၢ်အိၣ်ဖှိၣ် ဆီထံသီအတၢ်န့ၢ်သါ, ဒီးမိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤ, ယွၤအပှၤမၤသကိးတၢ်ကိးဒံကိးနီၢ်ဂၤဒဲး, လၢပကမူဒီးပကလဲၤကဒီးတၢ်ဆူညါ, လၢကဒိးန့ၢ်ဘၣ် ဂံၢ်သီဘါသီတၢ်ထံၣ်အသီ, အဝဲန့ၣ်မ့ၢ်ပတၢ်မုၢ်လၢ်, ဒီးပတၢ်စံးဘျုးကစၢ်ယွၤ လၢနွံလါကဟဲအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပသရၣ်ဒိၣ်, ဒီးအဟံၣ်ဖိဃီဖိဒူၣ်ဖိထၢဖိလၢကီၢ်ပသံၣ် မညီမညီ လၢကဟဲတုၤအိၣ်ပှၤ, ဒီးဟဲဒီးဟ့ၣ်ဂံၢ်ဘါပှၤစ့ၢ်ကီး, ဆၢကတီၢ်နၣ်ရံၣ်မ့ၢ်ဘၣ်န့ၣ်, ယွၤပပၢ်ကစၢ်ကဆှၢ တုၤမုၢ်တီၢ်မုၢ် ဆူမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ, ဒီးပကဟဲဒီးဆူလၢ်ဟူ ဟံးန့ၢ် မၤန့ၢ် ဘၣ်သးအဂံၢ်အဘါအလၢအပှဲၤအဂီၢ်န့ၣ်, ဆိၣ်ဂ့ၤလၢ်ဘၣ်က့ၤစ့ၢ်ကီး ပသရၣ်ဒိၣ်လၢကီၢ်ပသံၣ်မညီမညီ, ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးတက့ၢ်. ယွၤပပၢ်ကစၢ်ဧၢ, တဟါညါအံၤ ပၢ်တၢ်မၤလိ ကလီၤဘၣ်ဝဲဒၣ်လၢပကီၢ်ထးခီဗန်းမော် အပှၤစီဆှံ မိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤသ့ၣ်တဖၣ်ကတူၢ်လိာ် ပဝဲပၢ်တၢ်မၤလိယွၤအကလုၢ်စီဆှံတၢ်မ့ၢ်တၢ်တီအဂီၢ်န့ၣ်လီၤ. ဆိၣ်ဂ့ၤက့ၤ ပဝဲပၢ်တၢ်မၤလိ ပှၤတီခိၣ်ရိၣ်မဲလၢအမ့ၢ် ပဖိခွါသရၣ်ကျိာ်, ဒ်န့ၣ်အသိးပၢ်ကိးဒံကိးနီၢ်ဂၤဒဲး လၢဟဲတုၤမ့ၢ်ဂ့ၤတတုၤမ့ၢ်ဂ့ၤ လၢကဟဲဒီးဟံးန့ၢ် တၢ်မၤလိယွၤအကလုၢ်စီဆှံတၢ်မ့ၢ်တၢ်တီ, ဃုာ်ဒီး မိၢ်ပၢ်ခိၣ်နၢ်ပုၢ်ဝဲၢ် လၢ ပဒီပုၢ်ဝဲၢ်လၢဗန်းမော်ခရံာ်တၢ်အိၣ်ဖှိၣ် လၢသူၣ်လီၤသူၣ်ကျဲ ဟဲအိၣ်လၢဝ့ၢ်တီအူအသးကံၢ်ပူၤ, မ့ၢ်ဘၣ်သူၣ်လီၤသူၣ်ကျဲဒၣ်ကယၢၢ်, တမ့ၢ်ပှၤသ့ၣ်တဖၣ်လၢအိၣ်တဝံစု တဝံခီၣ်ဘၣ်. စီၣ်မဲာ်စီၣ်နါ ဂဲၤလိာ် မူမၤဂ့ၤဒိၣ်မး စးထီၣ်လၢပသရၣ်ဒိၣ်လီၤ. ဒီးတုၤလၢဖိလံၤပျဲၢ်ဘီၣ်အစံးတၢ်တဂၤဒၣ်လဲာ်လီၤ. အဃိသတးဒီးဆိၣ်ဂ့ၤက့ၤ မိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤကိးဒံကိးနီၢ်ဂၤဒဲး, ဒီးတဟါညါအံၤ ပ ပာ်တၢ်မၤလိယွၤကတီၢ်စီဆှံတၢ်မ့ၢ်တၢ်တီ, မ့ၢ်ပတၢ်မုၢ်လၢ်ဆူယွၤဆိၣ်ဂ့ၤ, သးကညီၤမၤစၢၤလၢ်ဘၣ်က့ၤပှၤတက့ၢ်. ယွၤပပၢ်ကစၢ်ဧၢ, ဒ်န့ၣ်အသိးလီၤ. ဆိၣ်ဂ့ၤက့ၤ ပပှၤကညီဘျၢထံ Christian KBC ကီၢ်ဘ့ၣ် 20, ကီၢ်တဘ့ၣ်ဘၣ်တဘ့ၣ် အတၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်, ဒ်န့ၣ်အသိးပကီၢ်ဆီထံ ကရူၢ်ကဝီၤကိးဘ့ၣ်ဒဲး ခရံာ်တၢ်အိၣ်ဖှိၣ်ကိးဖုဒဲး တၢ်မၤလီၢ်ကိးတီၤဒဲး, ယွၤပကစၢ်ကံးထီၣ်ကွၢ်လီၤ, ဆိၣ်ဂ့ၤဆိၣ်ဝါ, ကုၢ်ဘံၣ်ကယာ်ဘၢ, လၢတၢ်မၤကွၢ်အပူၤဒၣ်လဲာ်န့ၣ်, ပကထံၣ်အါထီၣ်ဘၣ်ယွၤအဘျုးထူးဖှိၣ်တီၤ ဖျိဖျိဖျါဖျါ, ပသုတရှ့တၢ်တ့ၢ်တၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲဒီး တၢ်ပံးတၢ်ပူး တၢ်ဖုၣ်ထီယွၤလီၤ, တၢ်ပံးနံၤပာ်နးလၢအမၤအသးလၢမုၢ်မဆါတနံၤတဂ့ၤ. ပကရှ့တၢ်တ့ၢ်ပပၢ်ကစၢ်ယွၤအမံၤ, လၢတၢ်သုးမုၢ်ဂီၢ်မုၢ်ယွၤအမံၤအဃိန့ၣ်, ပပှၤကညီဘျၢထံ Christian မ့ၢ်ဂ့ၤ, ပကီၢ်မ့ၢ်ဂ့ၤ, ပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, တၢ်မၤလီၢ်မ့ၢ်ဂ့ၤ, ဒီးတၢ်ဘၣ်ကွၢ်ဆၢၣ်မဲာ်လၢမုၢ်မဆါတနံၤခဲလၢာ်န့ၣ်, ကဃ့ၢ်မှံဟးဖျိး စံးဖးဝးလဲကွံာ်ယံာ်ယံာ်ဒ် မုၢ်ထီၣ်မုၢ်နံၤလိာ်သးအသိး, မ်ဒ်န့ၣ်ဒီး သူၣ်ဂ့ၢ်သးကျိၤကဆူၣ်ထီၣ်, ချ့ထီၣ်, ဒိၣ်ထီၣ်, ထီထီၣ်, မူထီၣ်, ဂဲၤထီၣ်, ဒိၣ်န့ၢ်ဒံးအါန့ၢ်ဒံးအလီၢ်, မ့ၢ်ပတၢ်မုၢ်လၢ်ဆူယွၤ, ဆိၣ်ဂ့ၤသးကညီၤမၤစၢၤလၢ်ဘၣ်က့ၤပှၤတက့ၢ်. ဒ်န့ၣ်အသိး, ဒ်ပသးစၢ်တၢ်အိၣ်ဖှိၣ်သရၣ်ပာ်ဖျါထီၣ်ဝဲအသိးန့ၣ်လီၤ. တနံၤအံၤပှၤလၢအချုးန့ၢ်ဘၣ်နံၣ်ဖျၢၣ်စဲက့န့ၣ်လီၤ. ပဖိမုၣ်သရၣ်မုၣ်စဲကပရူၢ်ဝါ လၢမိၢ်ကၠိစီဆှံ, အဝဲတနံၤအံၤချုးန့ၢ်ဘၣ်ဝဲဒၣ်နံၣ်ဖျၢၣ်စဲက့ 21 ဂီၤ, လၢကမူဒီးကလဲၤတၢ်ဆူညါအဂီၢ်, ဆိၣ်ဂ့ၤဘၣ်တက့ၢ်. ပလံၤခွါဖိစီၤပၤတီၣ်ထီမူ အဝဲလၢဝ့ၢ်တကူၣ်, ပၢ်ကစၢ်ယွၤကဆိၣ်ဂ့ၤဆိၣ်ဝါ, တနံၤအံၤလၢအတၢ်ချုးန့ၢ်နံၣ်ဖျၢၣ်စဲက့, ဒီးလၢကမူဒီးကလဲၤကဒီးတၢ်ဆူညါစ့ၢ်ကီးတက့ၢ်. ဒ်န့ၣ်အသိး ပသရၣ်မုၣ်ဖးဒိၣ် Doctor လ့မၠးခၣ် ဖိခွါဖိ, လၢတနံၤအံၤချုးန့ၢ်ဘၣ်စ့ၢ်ကီးဝဲဒၣ် အနံၣ်ဖျၢၣ်စဲက့ 10 ဂီၤတဂီၤ, လၢကမူဒီးကလဲၤကဒီးတၢ်ဆူညါ လၢမုၢ်နံၤတဖၣ်အပူၤ, ဆိၣ်ဂ့ၤအံးထီၣ်ကွၢ်လီၤဘၣ်ထူၣ်ထူၣ်တီၤတီၤတက့ၢ်. ပဖိမုၣ်ပလံၤမုၣ်နီၢ်မၤမုၢ်ယၤလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, လၢတနံၤအံၤ အဝဲအတၢ်ချုးန့ၢ်ဘၣ်စ့ၢ်ကီးအနံၣ်ဖျၢၣ်စဲက့ 10 ဂီၤတဂီၤစ့ၢ်ကီး, လၢကမူဒီးကလဲၤတၢ်ဆူညါစ့ၢ်ကီးတက့ၢ်. တနံၤအံၤ ကစၢ်ယွၤအဖိမုၣ်ဂ့ၤဖိခွါဝဲလၢအချုးန့ၢ်ဘၣ်အနံၣ်ဖျၢၣ်စဲက့တဖၣ်, လၢပသ့ၣ်ညါဒီးပယၢၤထီၣ်ဘၣ်အမံၤ, လၢပတသ့ၣ်ညါဒီးအမံၤလၢအအိၣ်လီၤတူာ်လီၤတဲာ်တ့ၢ်ဒံးဝဲ, လၢတၢ်လီၢ်အါပူၤအါတီၤ, ယွၤအမဲာ်ကအိၣ်ထီၣ်ထီလၢအဝဲသ့ၣ်တဖၣ်အလိၤ, ဒ်တနံၤအံၤ ကစၢ်ယွၤဒုးသိးထီၣ်အဝဲသ့ၣ်တဖၣ်လၢတၢ်စံးဘျုးစ့ၢ်ကီးဖိ ဂၤဘ့ၣ်ဘ့ၣ်အသိးန့ၣ်, ကမူဒီးကလဲၤတၢ်ဆူညါ, ကသိးထီၣ်ဘၣ်ဒ်တၢ်စံးဘျုးစ့ၢ်ကီးဖိအဘ့ၣ်လၢအဆံလၢအကယၤဒၣ်လဲာ်န့ၣ်, မ့ၢ်ပတၢ်မုၢ်လၢ်ဆူယွၤသပှၢ်ပှၢ်လီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်က့ၤတက့ၢ်. ဒ်န့ၣ်အသိး, ယွၤပပၢ်ကစၢ်ဧၢ, ပအိၣ်သ့ၣ်နီၣ်ဘၣ်ပဟံၣ်ဖိဃီဖိဒူၣ်ဖိထၢဖိလၢ ဘၣ်လဲၤခီဖျိကွၢ်ဆၢၣ်မဲာ်ဘၣ် တၢ်ဘၣ်မူဘၣ်မးန့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤစံးဝဲဒၣ်ဒ်အံၤ, တၢ်နးတၢ်ဖှီၣ်အဒိၣ်ကတၢၢ်န့ၣ် မ့ၢ်ဖဲတၢ်သံဒိၣ်ဟဲတုၤအိၣ်လၢပဟံၣ်ပူၤဃီပူၤဆၢကတီၢ်န့ၣ်လီၤ. ပသုးခိၣ်မူဒံး, အဝဲဒုးဒီးနဒုးအိၣ်ဘှံးအီၤလံ. ဒ်န့ၣ်အသိး ပဖိဒိၣ်ခွါသရၣ်စ့ၣ်မိၣ် အမံၤပှၢ်စ့ၢ်ကီး လၢမ့ၢ်ကၠံညိၣ် နဒုးအိၣ်ဘှံးစ့ၢ်ကီးလံ. အဝဲသ့ၣ်တဖၣ်အဂီၢ်ဒုဒီး ပဃ့တၢ်လီၤတိၢ်လီၤဆီအလီၢ်တအိၣ်လၢၤဘၣ်. ထဲတမံၤ ဟံၣ်ဖိဃီဖိဒူၣ်ဖိထၢဖိလၢအိၣ်တ့ၢ်လၢခံသ့ၣ်တဖၣ်ဒုဒီး လၢတၢ်သယုၢ်သညိ ဒီးလၢတၢ်ဘၣ်မူဘၣ်မးအဆၢကတီၢ်အဃိန့ၣ်, ယွၤကဟ့ၣ်ဆူၣ်ထီၣ်က့ၤအဝဲသ့ၣ်တဖၣ်အဂံၢ်အဘါ လၢနီၢ်ခိလၢနီၢ်သး တၢ်လဲၤဖျိးလီၤဖိခဲလၢာ်, ယွၤအသးစီဆှံကံန့ၢ်က့ၤအလီၢ်, မၤပှဲၤက့ၤတၢ်လိၣ်လၢအဝဲသ့ၣ်တဖၣ်အဂီၢ်, မၤစၢၤဆိၣ်ဂ့ၤဘၣ်တက့ၢ်. ဒ်န့ၣ်အသိး, ယွၤပပၢ်ကစၢ်ဧၢ, နကဆိၣ်ဂ့ၤဆိၣ်ဝါလၢ်ဘၣ်က့ၤစ့ၢ်ကီးဒ် ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပလံၤမုၣ်နၢမမိၢ်ပှ့ၤလီၤ. အဝဲကဘၣ်ယူၤဝဲဒၣ်အစးအံၤမၤဘျီလီၤ. လၢက့ၤတုၤ ဒ်ပသးစၢ်တၢ်အိၣ်ဖှိၣ်သရၣ်ပာ်ဖျါထီၣ်ဝဲအသိးလီၤ. မ့ၢ်တၢ်ဃိထံမၤကွၢ်ဝံၤလံဧါ တဝံၤလံဧါဒီး ပတီတဘၣ်ဘၣ်. ပဝဲဒုဒီး ပတယူၢ်ဘူး အစးအံၤမၤဘျီ နီတဘျီဘၣ်. ဘၣ်ဆၣ်သနာ်က့ ပှၤလၢအယူၢ်ဘူးဝဲသ့ၣ်တဖၣ်န့ၣ်န့ၣ် ပၢ်ဧၢ, ဆွေစော်ပျၢ် တၢ်တဝးထီၣ်တၢ်ထီၣ်လီၤ. တၢ်ဂ့ၢ်တမံၤတဘီၣ်ဘၣ်. နတမၤဒီး အလီၢ်မ့ၢ်အိၣ်ဒီးနအိၣ်တသ့နဘၣ်မၤလီၤ. ဒ်ကသံၣ်သရၣ်ဖးဒိၣ်သ့ၣ်တဖၣ်အတၢ်ဟံးစုနဲၣ်ကျဲဝဲအသိး, ဆိၣ်ဂ့ၤက့ၤပလံၤမုၣ် နၢမမိၢ်ပှ့ၤဖိ လၢဒိးန့ၢ်ဘၣ်ကဖု တၢ်ဂံၢ်စၢ်ဘါစၢ်, ကစၢ်ခရံာ်ကဆီတလဲက့ၤဆူ ကဖုအတၢ်ဂံၢ်ဆူၣ်ဘါဆူၣ်, တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, မ့ၢ်ပတၢ်မုၢ်လၢ်ဆူယွၤလီၤ. မၤစၢၤဆိၣ်ဂ့ၤဘၣ်တက့ၢ်. ဒ်န့ၣ်အသိး ပညါမူရၤအလံၤမုၣ်လၢအမ့ၢ်ဝဲဒၣ် လံၤမုၣ်ဖိ နီၢ် Blessing ဝါလီၤ. အိၣ်ဒံးဒၣ်ထဲ 3 လါဖိလီၤ. ဒိးန့ၢ်ဘၣ်သးဖျၢၣ်အတၢ်ဆါ တၢ် 3 လါဖိတခါအံၤဒီးနၢ်ဒိၣ်မး လၢပလဲၤတုၤလၢမုၢ်ယူာ်တဘျီန့ၣ်န့ၣ် ဖိသၣ်ဖိတဂၤအိၣ်ဝဲ 2 လါ 3 လါစ့ၢ်ကီးလီၤ. ဒိးန့ၢ်ဘၣ်ဝဲဒၣ်သးအဖျၢၣ်တၢ်ဆါ, သးအဖျၢၣ်ထူၣ်ဖျိတပူၤတပူၤ, သးအဖျၢၣ်ကဲထီၣ်လၢစၢ်ပီး, နာ်က့ကစၢ်ယွၤဆိၣ်ဂ့ၤဆိၣ်ဝါ အိၣ်မူဝဲတုၤလၢမုၢ်မဆါတနံၤညါအံၤ ကမုာ်ကနီၤထီၣ်ဒၣ်လဲာ်လံန့ၣ် အဝဲအံၤပသမၢအီၤအလီၢ်ဒိၣ်ဘၣ်. အဃိဆိၣ်ဂ့ၤလၢ်ဘၣ်က့ၤစ့ၢ်ကီး နီၢ် Blessing ဝါဖိ လၢသးဖျၢၣ် တၢ်ဂံၢ်ဆူၣ်ဘါဆူၣ်, တၢ်ဘၣ်လီၢ်ဘၣ်စး, တၢ်သးထီၣ်သးလီၤ, ကဘၣ်လီၢ်ဖိဒ့လိာ်က့ၤအသး လၢကမူဒီးကလဲၤတၢ်ဆူညါအဂီၢ်န့ၣ် မ့ၢ်ပတၢ်မုၢ်လၢ်ဆူယွၤသပှၢ်ပှၢ်လီၤ. ဆိၣ်ဂ့ၤသးကညီၤမၤစၢၤပှၤတက့ၢ်. ဒ်န့ၣ်အသိး ယွၤပပၢ်ကစၢ်ဧၢ, ဆိၣ်ဂ့ၤက့ၤပှၤဆူးပှၤဆါအဂုၤအဂၤသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါဒုဒီးအိၣ်အါကံလီၤ. တၢ်ဆၢကတီၢ်လဲၤထီၣ်လဲၤထီ သလီဒီး တၢ်ဆူးတၢ်ဆါယဲဒီး လဲၤထီၣ်လဲၤထီအါကံလီၤ. မၤကပဖးဘၣ်တၢ်ကစီၣ် ပှၤတဂၤကွဲးတၢ်, နမ့ၢ်အီၣ်ဘၣ် အလူကၠီၣ်န့ၣ် အလူဆီကၠီၣ်န့ၣ် တဘိၣ်န့ၣ် မ့ၢ်နသးသမူကဖုၣ်လီၤပှဲၤမံးနံး, နမ့ၢ်အီၣ်ဘၣ်မၤမါခီဆွဲကၠီၣ် တထိန့ၣ် မ့ၢ်နသးသမူကဖုၣ်လီၤကီး ပှဲၤမံးနံး, ဒီးတၢ်အီၣ်လၢအယၢၢ်တဝဲတခါတခါဒီး လၢာ်ဃာ်လီၤ. နမံနီၤလၢအကစ့ၢ်ဒီး နဘၣ်တမံ, နမံနီၤလၢအကထွဲဒီး နဘၣ်တမံ, နမံနီၤပယ်လကဲဒီး နဘၣ်တမံလၢအတပူၤဘၣ်. တနီၤနီၤကတီၤပသံအသးလီၤ လၢတၢ်အိၣ်ဆူၣ်အိၣ်ချ့အဂီၢ်, ဘၣ်ဆၣ်တၢ်စူၢ်တၢ်ပျၢ် ဟးဝ့ၤဝီၤလၢကလံၤကျါ လၢနသးဘၣ်အီၤကိးမုၢ်နံၤဒဲး, တၢ်တခါအံၤမ့ၢ်တမ့ၢ်လၢ ကစၢ်ယွၤအတၢ်အဲၣ်တၢ်ဆိၣ်ဂ့ၤတၢ်သးကညီၤ သၢပျၢၢ်ဒု တၢ်တညီတၢ်တဘှါဧၢ, နဒုၣ်နဆၣ်တဒုၣ်န့ၣ်န့ၣ် အဆံးတပျ့ၤဧၢ. အဃိသတးဒီးတၢ်လဲၤထီၣ်လဲၤထီသလီဒီး တၢ်ဆူးတၢ်ဆါဒီးပၢၢ်ထီၣ်ကဒီး အါအါဂီၢ်ဂီၢ်လီၤ. ယွၤပပၢ်ကစၢ်ဧၢ, ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါ လၢအိၣ်လၢဟံၣ်လၢဃီ, လၢအလဲၤတၢ်လၢကျဲစ့ကပီၤလိၤ, မ့ၢ်အဂ့ၢ်ဒ်လဲၣ် တဘျီဘျီသုတိထီၣ်ပှၤလၢကါပူၤ ပတသံမးဒီးပအိၣ်တ့ၢ်လီၤ. အဃိပှၤလဲၤတၢ်က့ၤတၢ်လၢကျဲစ့ကပီၤလိၤ လၢဘၣ်ဆူးဘၣ်ဆါမ့ၢ်ဂ့ၤ, လၢဟံၣ်ပူၤဃီပူၤဒူၣ်ပူၤထၢပူၤမ့ၢ်ဂ့ၤ, လၢတၢ်ဆါဟံၣ်လၢတၢ်ဆါဒၢးမ့ၢ်ဂ့ၤ, လၢတၢ်လီၢ်အါပူၤအါတီၤမ့ၢ်ဂ့ၤ, လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်အကလုာ်မ့ၢ်ဂ့ၤ, ဒ်န့ၣ်အသိးတၢ်ဆါတနီၤနီၤလၢ ဘျါဝဲတသ့လၢၤဘၣ်ဒၣ်လဲာ်န့ၣ် အိၣ်စ့ၢ်ကီးဝဲဒၣ်အဃိ ပဃ့ကညးက့ၤပၢ်ကစၢ်ယွၤ, ကစၢ်ခရံာ်သွံၣ်စီဆှံကမၤဘျါက့ၤ တၢ်ဘၣ်ဆူးဘၣ်ဆါတၢ်ဘၣ်က့ဘၣ်ကွဲးခဲလၢာ် လၢတၢ်လီၢ်အါပူၤအါတီၤ လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ဒီးကဒိးန့ၢ်ဘၣ်က့ၤတၢ်ဂံၢ်ဆူၣ်ဘါဆူၣ် အိၣ်ဆူၣ်အိၣ်ချ့လၢပှဲၤထူးတီၤ လၢတၢ်မူတၢ်လဲၤဆူညါ မၤစၢၤလၢ်ဘၣ်က့ၤတက့ၢ်. ယွၤပပၢ်ကစၢ်ဧၢ, ဒ်န့ၣ်အသိးလီၤ. စှၤကီၢ်သီလီၤ. ဖိမုၣ်ဖိခွါသ့ၣ်တဖၣ်ကဘၣ်နုာ်လီၤဆူ တၢ်ဒိးစဲးန့ၣ်လီၤ. ပဒိၣ်တၢ်ဒိးစဲး, တၢ်ဒိးစဲးလၢကလံၤကျါဒီးကပိာ်ထွဲထီၣ်အခံစ့ၢ်ကီးလီၤ. တၢ်ဒိးစဲးလၢတီဖုၣ်, တီထီ, တီခၢၣ်သး, တီဒိၣ်တုာ်စ့ၢ်ကီး ကပိာ်ထွဲထီၣ်အခံစ့ၢ်ကီးန့ၣ်လီၤ. ဖိလံၤတနီၤန့ၣ် လဲၤဃုတၢ်ဖံးတၢ် လဲၤဃုတၢ်ကူၣ်ဘၣ်ကူၣ်သ့လၢတၢ်လီၢ်အါပူၤအါတီၤ အိၣ်စ့ၢ်ကီးဝဲဒၣ်န့ၣ်လီၤ. ဆိၣ်ဂ့ၤက့ၤဖိကိးဂၤဒဲး, ကကျဲးစၢးတၢ်အဂ့ၤကတၢၢ်ကိးဂၤဒဲး, ဆၢကတီၢ်နၣ်ရံၣ်ဘၣ် ကမၤန့ၢ်တၢ်အဂ့ၤကတၢၢ် ကိးဒံကိးနီၢ်ဂၤဒဲး, သူၣ်ကနီၤသးကနီၤ, သူၣ်တဂၢၢ်သးတကျၢၤ, သူၣ်ပျံၤသးဖုး, သုတပိာ်ထွဲအခံ လၢအဝဲသ့ၣ်တဖၣ်အတၢ်လဲၤဒိးစဲးအပူၤတဂ့ၤ. အခိၣ်တလိၣ် ယွၤမ့ၢ်ကိၢ်ထီၣ်ထီ လၢအဝဲသ့ၣ်တဖၣ်အလိၤအဃိန့ၣ် ဖိမုၣ်ဂ့ၤဖိခွါဝါကိးဂၤဒဲး, တုၤမ့ၢ်တၢ်သံကွၢ်အိၣ်ထီၣ်န့ၣ် ကစံးဆၢဘၣ်တၢ်ဂ့ၤဂ့ၤဘၣ်ဘၣ်, တီတီဘၣ်ဘၣ်, ဒီးတၢ်ဒိးစဲးကိးဘ့ၣ်ဒဲးန့ၣ် ကဟဲစိာ်ထီၣ်က့ၤသးအတၢ်ဃူတၢ်မုာ်, တၢ်သူၣ်ခုသးခု, တၢ်သူၣ်ဖှံသးညီ, ဂံၢ်ဘါခူသူၣ်လၢပှဲၤထူးတီၤ လၢဖိမုၣ်ဂ့ၤဖိခွါဝါကိးဒံကိးနီၢ်ဂၤဒဲး လၢတနံၣ်တလါညါတၢ်ဒိးစဲး, ဒီးဆူညါလၢကမူဒီးကလဲၤတၢ်အဂီၢ်, မ့ၢ်ပတၢ်မုၢ်လၢ်ဆူယွၤ, ဆိၣ်ဂ့ၤသးကညီၤမၤစၢၤပှၤတက့ၢ်. ပၢ်ဧၢ, ပအိၣ်သ့ၣ်နီၣ်ဘၣ်ပသရၣ်ဒိၣ် ပတၢ်အိၣ်ဖှိၣ်သရၣ်, ဒီးအသမူသကိးသ့ၣ်တဖၣ် လၢတၢ်လဲၤဆူဝ့ၢ်မါဒလ့, လၢတၢ်လဲၤရ့လိာ်မုာ်လိာ်သကိးသး, ဒီးမါဒလ့ခရံာ်တၢ်အိၣ်ဖှိၣ်, ဒ်န့ၣ်အသိးလၢတၢ်လဲၤရ့လိာ်မုာ်လိာ်သကိးသး လၢအဘၣ်ဃးဒီးအၣ်ထံနီၣ်လူၣ်, တၢ်စံးဘျုးစံးဖှိၣ်ဘူၣ်ဘါမၤလၤကပီၤက့ၤယွၤအတၢ်ရဲၣ်တၢ်ကျဲၤ, ဆိၣ်ဂ့ၤက့ၤပသရၣ်ဒိၣ်, ဒီးပှၤလၢအဘၣ်ထွဲဒီးပသရၣ်ဒိၣ်ကိးဒံကိးနီၢ်ဂၤဒဲး, ခရံာ်တၢ်အိၣ်ဖှိၣ်ကိးဖုဒဲး, ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, ပှၤကိးဒံကိးနီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါ, ဆူညါလၢမုၢ်နံၤသးသမူတၢ်လဲၤ ဒိၣ်န့ၢ်ဒံးအါန့ၢ်ဒံးအလီၢ်, ဒီးပသ့ၣ်ညါလၢခဲမုၢ်ဆ့ၣ်တနံၤန့ၣ် ကဟဲက့ၤလီၤစ့ၢ်ကီးဝဲဒၣ်န့ၣ်လီၤ. ဒ်လဲၣ်ဘၣ်မုာ်မုာ်ခုၣ်ခုၣ်အသိး, ကဟဲက့ၤဘၣ်ဝဲမုာ်မုာ်ခုၣ်ခုၣ်, ဒီးဘၣ်ဆိၣ်ဂ့ၤလၢပၢ်ကစၢ်ယွၤထူထူတီတီ ခံခီယၢ်ဘးလၢာ် လၢကမူဒီးကလဲၤတၢ်ဆူညါ မၤစၢၤဆိၣ်ဂ့ၤဘၣ်တက့ၢ်. ဒ်န့ၣ်အသိး ပဖိမုၣ်သရၣ်မုၣ် မူၡံအါလီၤ. အဝဲစ့ၢ်ကီး တနွံညါအံၤလၢဘီမုၢ်ဒီးတၢ်သးခုကစီၣ်အဂီၢ်န့ၣ် ဘၣ်လဲၤတၢ်က့ၤတၢ်လၢတၢ်သးခုကစီၣ်ပျီမုၢ်လၢဟဲပူၤ လၢတၢ်စံးထီၣ်ရၤလီၤ ကစၢ်ယွၤအကျိာ်စီဆှံတၢ်မ့ၢ်တၢ်တီအပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤ ပဖိမုၣ်သရၣ်မုၣ်မူၡံအါ လၢအတၢ်လဲၤတၢ်က့ၤအပူၤ, ဒီးတၢ်ချံလၢအဖှံလီၤဝဲခဲလၢာ် ကမ့ၢ်ဒၣ်ဝဲတၢ်ချံလၢအလီၤတဲာ်လၢ်ဘၣ်လၢ ဟီၣ်ခိၣ်ညၣ်ထံးအလိၤ, မ့ၢ်ထီၣ်ဖီထီၣ် သူၣ်ထီၣ်သးထီၣ် ဒီးမၤပှဲၤက့ၤဟီၣ်ခိၣ်, အဝဲကမ့ၢ်ပဖိမုၣ်သရၣ်မုၣ် အတၢ်လဲၤတၢ်က့ၤ, ဒီးသူၣ်ဂ့ၤသးကျိၤအတၢ်ဖံးတၢ်မၤထီရီၤ, ဒီးဆူညါလၢမုၢ်နံၤသးသမူအတၢ်လဲၤ မၤစၢၤဆိၣ်ဂ့ၤလၢ်ဘၣ်က့ၤတက့ၢ်. ဒ်န့ၣ်အသိး ယွၤပပၢ်ကစၢ်ဧၢ, နကဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်ဆီတံၢ်သီလီၤ. ယွၤအပှၤစီဆှံ, ယွၤအပှၤမၤသကိးတၢ်ကိးဒံကိးနီၢ်ဂၤဒဲး, ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးထၢဒဲး, လၢအအိၣ်လၢခရံာ်တၢ်အိၣ်ဖှိၣ်တဖုအသးကံၢ်ပူၤမ့ၢ်ဂ့ၤ, လၢအအိၣ်လၢတၢ်လီၢ်အါပူၤအါတီၤမ့ၢ်ဂ့ၤ, လၢပှၤထံပှၤကီၢ်ဒၣ်လဲာ်မ့ၢ်ဂ့ၤ, ဆိၣ်ဂ့ၤဘၣ် ထူထူတီတီတက့ၢ်. ဆိၣ်ဂ့ၤက့ၤအတၢ်ဖံးအီၣ်မၤအီၣ်, အမုၢ်ကျိၤဝဲၤကွာ်ထီရီၤ, ဆီကရၢအတၢ်ဖံးတၢ်မၤ, ကသ့ၣ်ကဆီသ့ၣ်ဝၣ်အတၢ်ဖံးတၢ်မၤ, ပဒိၣ်အတၢ်ဖံးတၢ်မၤ, မုၢ်ဆ့ၣ်မုၢ်ဂီၤ တၢ်ဆါတၢ်ပှ့ၤအတၢ်ဖံးတၢ်မၤ, တၢ်ဖံးတၢ်မၤလၢစုထံၣ်န့ၣ် မၤတမံၤလၢ်လၢ်န့ၣ်, မၤဒိၣ်ကအီၣ်ဘၣ်ဒိၣ်, မၤဆံးကအီၣ်ဘၣ်ဒိၣ်, မၤထီၣ်အီထီၣ်, အဝဲန့ၣ်ကမ့ၢ် ယွၤအပှၤမၤသကိးတၢ်ကိးဂၤဒဲး ဃုာ်ဒီးခရံာ်တၢ်အိၣ်ဖှိၣ် ဆီတံၢ်သီ, ဖိလံၤပျဲၢ်ဘီၣ် ကိးဒူၣ်ကိးထၢဒဲး, ကိးဒံကိးနီၢ်ဂၤဒဲးတဖၣ်အတၢ်န့ၢ်သါ လၢကမူဒီးကလဲၤတၢ်ဆူညါအဂီၢ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်က့ၤတက့ၢ်. ဒ်န့ၣ်အသိးပၢ်ဧၢ, လီၤဆီဒၣ်တၢ်ယွၤအပှၤမၤသကိးတၢ် လၢတၢ်လီၢ်အဘူး ဒီးလၢတၢ်လီၢ်အယံၤ သးတဖျၢၣ်ဃီလၢယွၤအတၢ်ဖံးတၢ်မၤအပူၤ, တသွံၣ်ဃီတညၣ်ဃီလီၤ. ဘူၣ်သကိးဘါသကိးယွၤအိၣ်အါမး, ယူာ်ဃီစ့ၢ်ကီးဆူတၢ်မၤစၢၤအိၣ်အါမး, ဆိၣ်ဂ့ၤဘၣ်ထူထူတီတီတက့ၢ်. နကဃီၣ်ဟ့ၣ်က့ၤတီတီဘၣ်ဘၣ်ဂ့ၤဂုာ်ဆီတံၢ် မၤပှဲၤစိတရိၤ, အဝဲန့ၣ်ကမ့ၢ်ယွၤအပှၤမၤသကိးတၢ် အပှၤစီဆှံကိးဒံကိးနီၢ်ဂၤဒဲးတဖၣ်အတၢ်န့ၢ်သါ, မ့ၢ်ပတၢ်မုၢ်လၢ်ဆူယွၤ, မၤစၢၤလၢ်ဘၣ်က့ၤစ့ၢ်ကီးတက့ၢ်. ယွၤပပၢ်ကစၢ်ဧၢ, လၢတၢ်ဆၢကတီၢ်ဒ်သိးအံၤအဃိန့ၣ်, ဖိမုၣ်ဂ့ၤဖိခွါဝါသ့ၣ်တဖၣ် ဘၣ်လဲၤဘၣ်က့ၤဘၣ်ဖံးဘၣ်မၤတၢ် လၢထံဂုၤကီၢ်ဂၤသ့ၣ်တဖၣ်အိၣ်ဝဲအါကံလီၤ. ဆိၣ်ဂ့ၤဘၣ်ကိးဒံကိးနီၢ်ဂၤဒဲး, ဖဲအတုၤတၢ်လီၢ်, ဖဲအအိၣ်တၢ်လီၢ်, ထံကီၢ်ဘ့ၣ်ကီၢ်ကိးဘ့ၣ်အပူၤ, ကဘၣ်ဆိၣ်ဂ့ၤဆိၣ်ဝါ, ကမူပာ်ဒိၣ်ယွၤ ကအီၣ်တၢ်လၢအမၤတၢ်လၢအစု, ကအိၣ်မုာ်, ဒီးကဘၣ်တၢ်ဂ့ၤတၢ်ဝါ, ကိးဒံကိးနီၢ်ဂၤဒဲး, ကိးဒူၣ်ကိးထၢဒဲး, မၤစၢၤဆိၣ်ဂ့ၤလၢ်ဘၣ်က့ၤစ့ၢ်ကီးတက့ၢ်. ဒ်န့ၣ်အသိး ယွၤပပၢ်ကစၢ်ဧၢ, ပအိၣ်သ့ၣ်နီၣ်ဆၢဂ့ၤဆၢဝါလၢ်ဘၣ်က့ၤစ့ၢ်ကီးဒံး ပဖိဒိၣ်ခွါကိးသံဟး, ဒီးပဖိမုၣ်သရၣ်မုၣ်နီၢ်ကယုၢ်ဖီလီၤ. အဝဲသ့ၣ်တဖၣ် စးထီၣ်အကျါ တၢ်သူၣ်ထီၣ်ဘှီထီၣ်ကျါ, ဝံၤလီၢ်ခံဒီးကပိာ်ထီၣ်ခံလၢတၢ်ဆါတၢ်ပှ့ၤ အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. လၢကိးကိးသရၣ်ထိၣ်အကရၢၢ်ပူၤန့ၣ် ပၢ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပဖိပလံၤသ့ၣ်တဖၣ်အံၤ, ဃုာ်ဒီးအတၢ်တိာ်, တၢ်မုၢ်လၢ်, တၢ်ကွၢ်စိသ့ၣ်တဖၣ် လၢကမူဒီးကလဲၤတၢ်ဆူညါ, ဒီးကဟ့ၣ်က့ၤယွၤပပၢ်ကစၢ် တီတီဘၣ်ဘၣ်, ဒီးဘၣ်ဘျုးဘၣ်ဖှိၣ်လၢယွၤတစိၤဒီးအသး, မၤစၢၤဆိၣ်ဂ့ၤလၢ်ဘၣ်က့ၤစ့ၢ်ကီးတက့ၢ်. ဒ်န့ၣ်အသိး ယွၤပပၢ်ကစၢ်ဧၢ, ဆိၣ်ဂ့ၤက့ၤတၢ်လၢအမၤအသး လၢမုၢ်မဆါတနံၤအံၤတဖၣ်တက့ၢ်. ဒ့ၣ်သိကီၢ်ဘ့ၣ်ညၣ်သိကီၢ်ဘိလီၤ. တဘၣ်နံၤအတီၤဒ့ၣ်ကဲလီၤက့ၤလၢညၣ်, ညၣ်ကဲလီၤက့ၤလၢဒ့ၣ်န့ၣ် အခါအိၣ်ဝဲလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, တမ့ၢ်ထဲလၢတၢ်လီၤအဲၣ်အထံအကီၢ်တဘ့ၣ်အံၤအပူၤဒၣ်လဲာ်ဘၣ်. ထံအါဘ့ၣ်ကီၢ်အါဘ့ၣ်အတီၤန့ၣ် တၢ်သဘံၣ်သဘုၣ်အိၣ်ထီၣ်က့ၤဝဲဒီးပသ့ၣ်ညါဒ်နကလုၢ်စံးဘၣ်ပှၤအသိးလီၤ. အမုၢ်တနံၤဘူးထီၣ်ကွ့ၢ်ကွ့ၢ်လံ. မ်ဘၣ်ဒိဆါတမံၤလၢအမုၢ်တနံၤအီၤ ဒ်ဘူးထီၣ်ကွ့ၢ်ကွ့ၢ်လံ. ပှၤဟီၣ်ခိၣ်ဖိအီၤန့ၣ်န့ၣ်လၢ ဒိၣ်ယ့ အဖၢမုၢ်လီၤ. အဆိကတၢၢ်တ့တယခၣ်ဒုးကမ့ၢ်နဖိဂံၢ်စၢ်လီၤ. အဃိသတးဒီးပဃ့ကညးက့ၤပၢ်ကစၢ်ယွၤလီၤ. နကလုၢ်သိၣ်လိပှၤ မုၢ်ခုၣ်ဒီးခုၣ်, မုၢ်တခုၣ်ဒီးကိၢ်, ခုၣ်ဒီးတမ့ၢ် ကိၢ်ဒီးတမ့ၢ် ကလၢၤကလၢၤ, ဒ်ပှၤသးပှၢ်စံးဝဲအသိး သူဒီးတမ့ၢ် ဝါဒီးတမ့ၢ်, သူတလီၤလဲ ဝါတလီၤလဲန့ၣ် ယွၤအကလုၢ်တဲဝဲဒၣ်တၢ်ကဘှီထီၣ်လီၤ. အဃိသတးဒီးပၢ်ဧၢ, လီၤပျံၤဒိၣ်မး, တၢ်မ့ၢ်တၢ်တီအံၤ သုတအိၣ်ဒိလၢယွၤကျိာ်စီဆှံတၢ်မ့ၢ်တၢ်တီအပူၤတဂ့ၤ, ကမူက့ၤလၢယပူၤ, ကမူက့ၤလၢပှၤဟီၣ်ခိၣ်ဖိအပူၤ, ဒီးပကဆီတလဲပတၢ်အိၣ်မူ ပတၢ်ထံၣ် ပတၢ်ပာ်သူၣ်ပာ်သး, ဟ့ၣ်ထီၣ်က့ၤတၢ်အိၣ်မူအဂ့ၤကတၢၢ် ဆူယွၤအလၤကပီၤကိၣ်ဖျါထီၣ်ဝဲအဂီၢ်, မ့ၢ်ဒ်သိးဒီးမုၢ်တနံၤပကကြၢးက့ၤဒီး ပၢ်ကစၢ်ယွၤအတၢ်သူၣ်ကညီၤအတၢ်သးကညီၤအဂီၢ်, မၤစၢၤဆိၣ်ဂ့ၤလၢ်ဘၣ်က့ၤပှၤတက့ၢ်. ပၢ်ဧၢ, မ့ၢ်တတြီနတၢ်စံၣ်စိၤအကျဲသၢဖျၢၣ်ဘၣ်ဒီး တၢ်ဒုးတၢ်ယၤကပတုာ်ကွံာ်ကီၢ်ဝဲအဂီၢ်, တမ့ၢ်ဖဲပသးဘၣ်, ဖဲဘၣ်နသးကီၢ်လီၤ မၤစၢၤတက့ၢ်. ဆိၣ်ဂ့ၤက့ၤပှၤဘၣ်သုးလီၢ်သုကျဲ, သုးလီၢ်သုကျဲမုာ်ဆိၣ်မုာ်ဂီၤကိးညါဒံး, တနီၤန့ၣ်ဘၣ်သုးလီၢ်ကျဲလၢတၢ်သံတၢ်ပှၢ်, တၢ်မ့ၢ်အ့ၣ်စဃ့, လၢမဲာ်ထံမဲာ်နိ, စုတူာ်ခီၣ်တူာ်, မဲာ်သၣ်ဟးဂီၤမဲာ်ချံဘျီၣ်, အိၣ်အါကံလီၤ. ပၢ်ဧၢ, ပမၤက့ၤတဘၣ်လၢၤဘၣ်, ပ့ၤလီၤအးလီၤက့ၤဆူနစုပူၤလီၤ. တၢ်လၢပထံၣ်အီၤတတုၤ ပဆိကမိၣ်အီၤတဝါသ့ၣ်တဖၣ်န့ၣ် ပပာ်စီဆှံထီၣ်က့ၤအီၤဆူနၤလီၤ. တူၢ်လိာ်ဆိၣ်ဂ့ၤ သးကညီၤလၢ်ဘၣ်က့ၤပှၤတက့ၢ်. ယွၤပပၢ်ကစၢ်ဧၢ, တၢ်လၢအလိၣ်ဒီးပခရံာ်တၢ်အိၣ်ဖှိၣ်တဖုအံၤ, ပိာ်မုၣ်ကရၢအဝဲၤကျိၤတၢ်လိၣ်အိၣ်ဒ်လဲၣ်. သးစၢ်ဝဲၤကျိၤအတၢ်လိၣ်အိၣ်ဒ်လဲၣ်. ခးတၢ်ဝဲၤကျိၤအတၢ်လိၣ်အိၣ်ဒ်လဲၣ်. ECCD အဝဲၤကျိၤတၢ်လိၣ်အိၣ်ဒ်လဲၣ်. တၢ်မၤဂ့ၤမၤစၢၤအဝဲၤကျိၤတၢ်လိၣ်အိၣ်ဒ်လဲၣ်. ပၢ် တၢ်မၤလိပၢ်အကရၢ တၢ်လိၣ်သ့ၣ်တဖၣ်အိၣ်ဒ်လဲၣ်. ခရံာ်တၢ်အိၣ်ဖှိၣ်အတၢ်လိၣ်အိၣ်ဒ်လဲၣ်. အိးထီၣ်က့ၤမူခိၣ်တဖျိဂၤလီၤက့ၤ နဘျုးထူးဖှိၣ်တီၤ လၢတၢ်လၢအလိၣ်ဒီးအပှၤစီဆှံတဖၣ် လၢကမူဒီးကျဲၤတၢ်ဆူညါ ဆိၣ်ဂ့ၤသးကညီၤဒီး မၤစၢၤလၢ်ဘၣ်က့ၤပှၤတက့ၢ်. ယွၤပပၢ်ကစၢ်ဧၢ, တနံၤအံၤ လၢပၢ်တဂၤဃီဂီၤထံးမဲာ်ညါ ပစံးလီၤသကိးပခိၣ်, ပအိၣ်ဒီးပှၤသးပှၢ်, ပအိၣ်ဒီးပှၤသးစၢ်, ပအိၣ်ဒီးပှၤဖိသၣ်, ဒ်န့ၣ်အသိးလၢ line ပူၤစ့ၢ်ကီးန့ၣ် ပအိၣ်စ့ၢ်ကီးဒီးအပှၤစီဆှံတဖၣ် လၢဘူၣ်သကိးဘါသကိးယွၤန့ၣ်လီၤ. ကအိၣ်ဒီးသရၣ်သရၣ်မုၣ်သ့ၣ်တဖၣ်, ကအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်, ကအိၣ်ဒီးပှၤသးပှၢ်သ့ၣ်တဖၣ်, ကအိၣ်ဒီးပှၤသးစၢ်ဖိဒံဖိသၣ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤပှၤကိးဒံကိးနီၢ်ဂၤဒဲးတက့ၢ်. ပမ့ၢ်ဟဲကလီဘၣ်ဆၣ် ပသုတက့ၤကလီဘၣ် နီတဂၤတဂ့ၤ. အမ့ၢ်အဂ့ၢ်ဒ်လဲၣ်, ဖဲဆူဟံၣ်ဒၣ်နဲအပူၤန့ၣ် လၢပကဟဲပာ်စီဆှံထီၣ်ဘၣ်ပသး, ဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒီးက့ၤစိာ်သကိး ကစၢ်ယွၤအဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါလၢ အဝဲဂီၢ်ဝဲသ့ၣ်တဖၣ်န့ၣ်လီၤ. အဃိ ပသုတက့ၤကလီဘၣ် နီတဂၤတဂ့ၤ. ယွၤအတၢ်ဆိၣ်ဂ့ၤကလူၤပိာ်ထွဲပခံ တစိၤဒၣ်ပသး, မ့ၢ်ပတၢ်မုၢ်လၢ်ဆူယွၤ, မၤစၢၤသးကညီၤလၢ်ဘၣ်က့ၤပှၤတက့ၢ်. တနံၤအံၤ လၢအပှၤစီဆှံခဲလၢာ်အခၢၣ်စး နဖိဂံၢ်စၢ်ကွၢ်ထီၣ်တၢ်ဆူနၤလီၤ. ကလူၤသီၣ်ထီၣ်မးဒ်ပှၤတီပှၤလိၤဃ့က့ၤအဘူးအလဲလီၤ. လီၤတူာ်လီၤကာ်ဒီတဂၤညါလီၤ. ဘၣ်ဆၣ် ဒ်ပှၤအတီအလိၤနဒိကနၣ် အတၢ်ထုကဖၣ်ဒီးနမၤလၢမၤပှဲၤအသိးန့ၣ် ပှၤဃ့သွဲအတၢ်ထုကဖၣ်စ့ၢ်ကီး နတမၤမဲာ်ဆှးဘၣ်. မၤလၢမၤပှဲၤန့ၢ်ပှၤ ပျၢ်ပှၤလၢယဂံၢ်စၢ်ပဂံၢ်စၢ် ခဲလၢာ်ပဒိးသန့ၤထီၣ်ဒၣ်က့ၤပသး ထဲဒၣ်လၢနဖိခွါကစၢ်သးဘိယ့ၣ်ၡူးခရံာ်အမံၤ ပဃ့ကညးနၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးလီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး, ဒ်ပဃ့တ့ၢ်လံကစၢ်အသိးဒီး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ, စးထီၣ်လၢခီၣ်ထံးအခၢၣ်သးတုၤကတၢၢ် ပစံးသ့ဝဲဒၣ်လဲၤသးအဂ့ၢ်အဂီၢ် ဘၣ်ဘျီးဘၣ်ဒါ, ဃုာ်ဒီးမိၢ်ပၢ်ခိၣ်နၢ်သ့ၣ်တဖၣ်လၢမၤသကိးတၢ် လီၤဆီဒၣ်တၢ် မုၢ်တဂီၤအံၤ ပပၢ်သရၣ်ဒိၣ်ထီအီၤ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ပပၢ်သရၣ်သးဒ်လၢဘါထုကဖၣ်န့ၢ်တၢ်လၢလၢပှဲၤပှဲၤ ဒ်တၢ်ထုကဖၣ်အတၢ်ပာ်ဖျါအသိးမ့ၢ်ဂ့ၤ, ဒီးပပုၢ်ဒ့မုၣ်သရၣ်မုၣ် မွဲၣ်ခရံာ်လၢအဖးခီဆၢန့ၢ်ပှၤလံာ်စီဆှံ, ဒီးပ ယွၤအပှၤဂီၢ်မုၢ် မိၢ်ပၢ်ခိၣ်နၢ်ခဲလၢာ်ခဲဆ့ လၢဟဲဒီးဘူၣ်သကိးဘါသကိးတၢ် လၢဆၢကတီၢ်ဒီးနၣ်ရံၣ်အံၤမ့ၢ်ဂ့ၤ, ဒီးလၢဖိသၣ်သနၢၣ်သရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲတၢ် လီၤဆီဒၣ်တၢ်ဆၢစကူဖိသၣ်သ့ၣ်တဖၣ် လၢမၤလၤကပီၤက့ၤကစၢ်ယွၤ ဃုာ်ဒီး ပှၤလၢအဆှၢပှၤလၢတၢ်ဒ့ ပဖံဖံမ့ၢ်ဂ့ၤ, ပဒီပုၢ်ဝဲၢ်မုၣ် သရၣ်မုၣ်ဘုၣ်ထူမ့ၢ်ဂ့ၤ, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ထူထူတီတီ လၢမိၢ်ပၢ်ခိၣ်နၢ်လၢအိၣ်လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, လၢဆဲးကျိးန့ၢ်နီၢ်သ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်ပတၢ်စံးဘျုး ဒီးဆၢဂ့ၤစ့ၢ်ကီးန့ၣ်လီၤ. လၢတၢ်မၤကတၢၢ်က့ၤ တၢ်ဘူၣ်တၢ်ဘါတဘျီအံၤအဂီၢ်န့ၣ် ပကသးဝံၣ်ပျၢ်က့ၤဝဲဒၣ်လၢ ထါအသီ 300, ထါအသီ 300 တဘၣ်ပျံၤဘၣ်, အိၣ်ဝဲဒၣ်သၢဆၢလီၤ. ပကသးဝံၣ်ပျၢ်က့ၤကိးဆၢဒဲးမ့ၢ်ဝံၤန့ၣ်ဒီး ပစံးဘျုးဆိပာ်စ့ၢ်ကီး ပဖုသရၣ်ဒိၣ် Wallace မၠး လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်လၢခံကတၢၢ်စ့ၢ်ကီး, ဒီးပပၢ်သရၣ်ဒိၣ်ထီၣ်စ့ၢ်ကီး ကမၤသကိးတၢ်လၢတၢ်ဆိၣ်ဂ့ၤပျၢ်တဘျီအံၤစ့ၢ်ကီးန့ၣ်လီၤ. ယွၤအဲၣ်ယၤတၢ်တပျံၤယဲဘၣ်, ဂီၤပူၤဒီးယၤသီ ကလံၤကကွၢ် ကိးနံၤကိးနၤ တဝံၤလီၤထူလီၤယိာ် ယတၢ်ဒဲးဘး မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ် လၢအမ့ၢ်တၢ်အုၣ်က့ၤခီၣ်က့ၤ, ပၢ်ကစၢ်အတၢ်အဲၣ်ဒိၣ် လၢအအိၣ်ဒီးတၢ်ပျၢ်တၢ်ကမၣ် တၢ်အဲၣ်တခီတၢၢ်, သးမုၢ်စီဆှံကစၢ်အတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးတူၢ်ဖှိၣ်ထီၣ် တၢ်ဆိၣ်ဂ့ၤဆိၣ်ဝါ တၢ်ကဟုကယာ် တၢ်နဲၣ်ကျဲ အတၢ်မၤမံမၤမုာ် တၢ်ဆိၣ်ဂ့ၤလၢပှဲၤ ကလီၤဘၣ်လၢ်လၢယွၤအပှၤဂီၢ်မုၢ်လၢဘူၣ်ထီၣ်ဘါထီၣ်ကစၢ် လၢသရိာ်အပူၤ, ဒီးလၢထံဂၤကီၢ်ဂၤ, ဒီးလၢတၢ်လီၢ်အဘူးအယံၤခဲလၢာ်အလိၤ, ခဲအံၤဒီးဆူညါစိၤစိၤဃၣ်ဃၣ်တက့ၢ်. အၤမ့ၣ်, အၤမ့ၣ်, တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး ထူထူတီတီ.